FS Karen History YouTube channel. ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၤဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါဒ်ပတိၢ်နီၣ်လီၤကဒီးသးဒီး FS Karen History ဒီးလံနီၤနီၤ, အဃိန့ၣ် တၢ်တဟါညါအံၤဒီး ပကဟဲတဲကဒီးလၢ ဘၣ်ဃးဒီး သရၣ်ကၠီၤထ့, သရၣ်ကၠီၤထ့နၤနီၤ, အလံာ်န့ၣ်ခံဘ့ၣ်တဘ့ၣ် အကူးလွံၢ်နၤနီၤ, တၢ်အကူးလွံၢ်ကူးတကူးန့ၣ်နီၤ ကမၤသးဒ်လဲၣ်. အဃိန့ၣ်ဒီး တမံၤမံၤတမံၤမံၤန့ၣ်နီၤ ပတမၤယံာ်မၤနီၢ်ပသးလၢၤဘၣ်. အဃိန့ၣ် ပကလဲၤလၢသရၣ်ကၠီၤထ့လီၤနၤနီၤ. ပှၤနၤနီၤ ဖဲန့ၣ်တဘျီန့ၣ်နီၤ စးထီၣ်မ့ၢ်လၢသရၣ်ကၠီၤထ့နီၤ လဲၤမၤစၢၤဒၣ်ပှၤဒူဖိတဝီဖိဘၣ်ဃးလၢ နါလ့ခိၣ်သၣ်ဃံတခါန့ၣ်ဝံၤဒီး ဟဲက့ၤဝဲန့ၣ်နီၤ. ဟဲက့ၤဒီးပှၤဒူဖိတဝီဖိန့ၣ် ဟဲက့ၤတီၢ်ဆၢဒီးလ့ၣ်ယ့ၣ် တၢ်တဲဝဲဒၣ် ဟဲက့ၤ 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 တလၢတၢ်ဖဲတဝီဃၢၤထီၣ်န့ၣ်နီၤ, မ့မ့ၢ်ဘၣ်ဃးလၢသရၣ်ကၠီၤထ့ဒီး အတိၢ်အနၢ်ဝဲဘၣ်ဃးလၢပှၤဟဲဆှၢအီၤသ့ၣ်တဖၣ်န့ၣ်က့ ဘၣ်မနုၤဃိလၢအဝဲသ့ၣ်သ့ၣ်န့ၣ် တၢ်ဖံးအိၣ်တၢ်မၤအိၣ်က့နီၤ. တဘျီသရၣ်ကၠီၤထ့တဲအီၤ ကဲ တၢ်တဲအီၤခွါဧၢ, တမံၤတမံၤန့ၣ်နီၤ နတလိၣ်လဲၤဆှၢဝဲလၢၤဘၣ်. အဃိန့ၣ် သးကက့ၤလၢသးပုၢ်ဒ့ခွါဖးဂီၤခဲခံဂၤလီၤ, သးကက့ၤလၢခီၣ်တၢ်တဲအီၤ. ဒီးတၢ်တဲအီၤခွါဒီး နက့ၤကၢနသ့ဝဲလဲၣ်နီၤ, မံၤမ့ၢ်နဟဲမၤစၢၤဝဲဝံၤလံဒီး အဃိန့ၣ် သးကက့ၤဆှၢနၤလၢလ့ၣ်ထံး တၢ်တဲအီၤတဘၣ်နီတမံၤဘၣ်. တမ့ၢ်အယံာ်ထဲန့ၣ်တီယဘၣ်ဒီး တဘၣ်နီတမံၤအခွါတၢ်တဲအီၤ, တမံၤတမံၤန့ၣ် သးကက့ၤလၢခီၣ်ခံအဘၣ် လိၣ်သူၣ်ကိၢ်သးဂီၤဘၣ် တၢ်တဲအီၤ. ပှၤဘျီလၢပှၤဒူဖိတဝီဖိဖဲန့ၣ် တဂၤခံဂၤသ့ၣ်တဖၣ်ဒီး အတိၢ်အနၢ်ဘၣ်သရၣ်ကၠီၤထ့ယ့ၣ်နီၤ, တၢ်တဲအီၤခွါ မံၤမ့ၢ်ဒီးမ့ၢ်န့ၣ် က့ၤဆှၢနၤတမ့ၢ်တအဲၣ်ဘၣ် တၢ်အီၣ်တၢ်အီလၢပှၤပျဲအီၣ်နၤသ့ၣ်တဖၣ်ဒီး နက့ၤကၠီလၢကျဲနီတနီၤ တၢ်တဲအီၤ. တဘျီန့ၣ် သရၣ်ကၠီၤထ့လၢဖးဂီၤဃဲန့ၣ် ကၠီဝဲတၢ်အီၣ်တၢ်အီလၢကက့ၤအီၣ်ဝဲလၢကျဲသ့ၣ်တဖၣ်န့ၣ်နီၤ, တဘျီန့ၣ် အဝဲစံၣ်လီၤ လၢလီၤဒီး အဝဲက့ၤဝဲလၢခီၣ်န့ၣ်လီၤနီၤ, အဝဲသ့ၣ်ခံဂၤန့ၣ် ပှၤ တဘျီန့ၣ်နီၤ အဝဲသ့ၣ်ခံဂၤန့ၣ် ဟဲက့ၤ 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 ပမ့ၢ်တဲလီၤကဒီးန့ၣ်နီၤ တၢ်တဲဒၣ်လၢအယံၤန့ၣ်အိၣ်ကဒီးဒီးသဝီဖိကဒီးတဖျၢၣ်က့နီၤ, သဝီဖိတဖျၢၣ်န့ၣ် အိၣ်လၢကစၢၢ်ခိၣ်ကလိကျါက့လီၤ, အိၣ်လၢပှၢ်ကျါက့လီၤ သဝီတဖျၢၣ်န့ၣ်နီၤ. အဃိန့ၣ် ဖဲသဝီတဖျၢၣ်ပူၤန့ၣ် အိၣ်ကဒီးဒီးပှၤအီသံးဖိကဒီးတဂၤက့နီၤ, ပှၤအီသံးဖိကဒီးတဂၤန့ၣ် ပှၤဘၣ်တၢ်ကိးမံၤလၢ ဖါချံး ဖါချံးနၤနီၤ. ဖါချံးန့ၣ် တၢ်တဲအသးနံၣ်န့ၣ် ကအိၣ်ဝဲဖဲန့ၣ် 22 ဧါ 23 24 ဖဲန့ၣ်က့လီၤ, ဆူၣ်ဆူၣ်ကတၢၢ်ဒီး 25. အဃိန့ၣ် တၢ်လၢဖါချံးန့ၣ်နီၤ အိၣ်ကဒီးအသကိးခွါဖဲန့ၣ်တဂၤက့နီၤ, တၢ်ဒီသကိးခွါတဂၤန့ၣ်ဒီး ဖါချံးန့ၣ် အသ့ၣ်ခံဂၤန့ၣ် ပှၤမုာ်လၢသးဂ့ၤမး ပှၤအီသံးဖိခံဂၤန့ၣ်လီၤ. အဃိန့ၣ် အိၣ်ဖဲဒူပူၤတဝီပူၤသ့ၣ်တဖၣ်န့ၣ် ပှၤအီသံးဆူၣ်မးပှၤခံဂၤန့ၣ်နီၤ, မုၢ်မ့ၢ်ဟါ မုၢ်မ့ၢ်ဟါန့ၣ်နီၤ မ့ၢ်အီသံးတုၤမ့ၢ်မ့ၢ်မူထီၣ်တဘျီန့ၣ် ပှၤ သီညါဖဲန့ၣ် ပလၢပၢ်လါ ပလၢပၢ်လါ မ့ၢ်သးဝံၣ်တၢ် မ့ၢ်ဒိထါနၤ ပှၤဂ့ၤကြံၣ်ပၢ်ကွံာ်နီၤ, တနၤဘၣ်တနၤ နၤဘၣ်တနၤ ပှၤဒူဖိတဝီဖိနာ်က့သ့ၣ်ဒီး အိၣ်လၢတလါဒီးမၤတပ့ၤယဲဘၣ်. ပှၤကညီလၢဟံၣ်ခိၣ်ဟံၣ်ဃၢၤသ့ၣ်တဖၣ်န့ၣ် တၢ်တနီၤနီၤလဲၤဖံးလဲၤမၤလီၤဘှံးလီၤတီၤ ဒီးပှၤအီသံးသီၣ်ပလၢပၢ်လါနမံမံတန့ၢ်ဘၣ်နၤဝဲနၤ, တဘျီန့ၣ်ပှၤဟးတဲအီၣ်ဝဲသ့ၣ်သ့ၣ်ခံဂၤန့ၣ်အဂ့ၢ်န့ၣ်နၤ. တဘျီဝဲသ့ၣ်သ့ၣ်ခံဂၤန့ၣ် နၢ်ပၢၢ်ဝဲလီၤ, အီသံးလၢပှၤတလါဒီး ပှၤဒီး ပအီသံးယဲဒီး ပသီၣ်ပလၢပၢ်လါယဲဒီး ဘၣ်ဆ့တပျ့ၤဘၣ်နၤဧၢ, ပှၤတၢ်တနံၤန့ၣ် ဘၣ်ဃးလၢ ဖါချံးနီၤ ဆ့ၣ်နီၤဆိကမိၣ်ဒၣ်ဃဲ ဃဲဃဲ တၢ်တဟါညါဒီး သးကဘၣ်ကတဲာ်ကတီၤဘၣ်သံးဖိမ့ၤဖိဒီးလံနၤ, လဲၤလံာ်ပှ့ၤဖိမနၤဖိ. ဘၣ်ဆၣ်သနာ်က့န့ၣ် တၢ်တဟါညါဒီး သးတအီသံးဘၣ်ဒူပူၤတဝီပူၤဘၣ်, ကက့ၢ်ကူက့ၢ်နၢ်ဘၣ်ပှၤဒူဖိတဝီဖိဒီး ပှၤ အတၢ်ဆိကမိၣ်အိၣ်ယဲနၤဧၢ လၢကျီလၢကျါ. တၢ်တဟါညါဒီး သးကလဲၤအီသံးလၢဘၣ်ဃးလၢပှၢ်ကျါနီတကုာ်ဝဲ, ကျဲၤတံၤအဒဲဖိကၠီၣ်ကျဲၤပၢၤဒီးဘူးဒီးလၢထံလီၤဆူတကပၤန့ၣ်နၤ. ပှၤဖဲန့ၣ်ကဘၣ်ဝဲဒၣ်ဖဲန့ၣ် မုၢ်ဃ့လီၤဖဲန့ၣ် 2 နၣ်ရံၣ်ဘျဲၣ်ဘျဲၣ်လီၤဒီး ပှၤဝံထီၣ်ဝဲသံးဖိမ့ၤဖိဒီးလံာ်ပ့ၤမးမူနီၢ်နီၢ်လီၤ, လံာ်ပ့ၤန့ၣ် ပှၤဝံယဲလီၤ မၤဝဲဒၣ်. ပှၤဘျီန့ၣ်ဝံထီၣ်ထၢၣ်ဖိမီၤဖိလီၤ ဝဲစံၣ်လီၤ စံၣ်လီၤလီၤလဲၤဝဲလၢအသကိးတၢ်ဟံၣ်နၤ လဲၤ လဲၤလဲၤတုၤဝဲသကိးန့ၣ် ဟံၣ်ခီၣ်ထံးလီၤကိး ဝ့ၢ်ကိး ဝ့ၢ်ကိးခွါ. ပှၤသကိးခွါန့ၣ် ဟ့ၣ် မတၤတဂၤဟဲကိးဒီးတၢ်လဲၣ်နၤ, ပှၤလဲၤတအီၣ်ဘၣ်သံးတအီၣ်မ့ၤဘၣ်ဒီး သူၣ်အံၤန့ၢ်သးအံၤန့ၢ်ရၤမး, တအီၣ်ဘၣ်သံးဘၣ် ဟဲကိးဒီးဘၣ်မလီၤ. ပှၤဝဲဟဲဂီၤဒီးကိၣ်ဒံး အဝဲထံၣ်ဝဲဒၣ်လၢသကိးခွါနၤ ဒီး ဖီလီၤတၢ်တဲအီၤဖါချံး, ဒီးနကလဲၤလီၤကက့ၤဒီးဖဲလီၤတၢ်တဲအီၤခွါ, နမၤဒီးထၢၣ်ဖိမီၤဖိသီၣ်ပလၢပၢ်လါလီၤကကၠိလီၤကစဲးဒီဒူၣ်ဒီထၢမးတၢ်တဲအီၤ. အါခွါ, သးမ့ၢ်ကိးနၤဒုးနအီၣ်ဘၣ်လီၤမ့ၢ်ယါ, နသးဟဲကိးနၤတၢ်တဘျီညါအံၤန့ၣ် လၢအံၤတဲဝဲဒၣ် လဲၤအီသံးဒီးသး လၢန့ၣ်သးကၠီဒီးသံးဖိမ့ၤဖိဝံၤလၢာ်လံ, ဘၣ်ဃးဒီးလံာ်ပ့ၤန့ၣ် သးကတဲာ်ကတီၤပာ်ဝံၤလၢာ်ကၠီလံ. အဃိန့ၣ် ပမ့ၢ်လဲၤအီသံးတဘျီညါန့ၣ် ပအီၣ်ဖဲဒူပူၤတဝီပူၤဒီး ပအီၣ်ဒီးမုာ်ဒီးမုာ် ပအတိၢ်ဘၣ်အနၢ်ဘၣ်ပှၤကညီက့, ခံမံၤတမံၤဒီး အီၣ်ဖဲဒူပူၤတဝီပူၤဒီး ပှၤယၢ်သးတအိၣ်ထဲန့ၣ်တီၤလၢၤဘၣ် ယီၤလံတဲဝဲဒၣ်. မ့ၢ်ဃိန့ၣ် တၢ်တဟါညါအံၤ ပကလဲၤအီၣ်လၢ ဘူးဒီးလၢထံလီၤဆူလံန့ၣ်တကပၤန့ၣ် ဒီးပကနၣ်ပၠးလၢတၢ်ဖိတၢ်လံၤသီၣ်ဖဲန့ၣ် ပှၤဘၣ်ဒီးစ့ၢ်ကီးပျဲၢ်ဒိၣ်ယဲနၤတၢ်တဲခွါ. အ့ ဘၣ်ပိာ်ဘၣ်ပိာ်ဘၣ်ပိာ်နၤခွါ ပှၤ လဲၤတအီသံးဘၣ် လၢတၢ်ကိၢ်ဆံၣ်ဘီတၢ်မး ပှၤ မ့ၢ်မံၤမ့ၢ်န့ၣ် မၤယံာ်မၤနီၢ်သးရံဝဲ လၢသးတလိၣ်ကတဲာ်ကတီၤသးလဲၤပၠးယဲန့ၣ်သ့လီၤမ့ၢ်ဧါ. အါသ့သ့သ့တဝဲ ကဲ မ့ၢ်သ့ဒ်ပဖျီထီၣ်တဝဲဒၣ်. ပှၤဒီသကိးခံဂၤန့ၣ် ပှၤအီသံးဖိမ့ၢ်တဲသးဘၣ်နၢ်ဘၣ်နၢ် ပှၤနၢ်လိၤလိာ်သးယဲနၤဧၢ. ခံဂၤန့ၣ် ပျးထီၣ်သးထိလီၤခိၣ်လၢသဝီဃၢၤတလွဲၢ်, ဝဲန့ၣ်လွဲၢ်တလွဲၢ်, လွဲၢ်တလွဲၢ်, လွဲၢ်တလွဲၢ်, ပှၢ်တၢ်တလဲၤတုၤလီၤဖဲတၢ်လီၢ်တကွဲးန့ၣ်, ကွၢ်စ့ဖဲနၤဧၢ, လဲၤတုၤလီၤဖဲတၢ်လီၢ်ဖဲန့ၣ် တခွ့တခွါန့ၣ် မ့ၢ်လၢသဝီပူၤဒီး ပှၤကဘၣ်ဖးယံာ်ဖိညါယဲနၤ တၢ်ဘူးထီၣ်လၢ ဒီဒီနၣ်ရံၣ် ဘူးထီၣ်လၢ 40, 50 ဘူးထီၣ်လၢနၣ်ရံၣ်ဒ်န့ၣ်ညါ ကဲ, တၢ်မိၢ်ဖါချ့တၢ်ခွါ, တမံၤတမံၤဒ်န့ၣ်, အံၤဒ်မုၢ်ဒံးဖးထီၣ်ပစုညါဒံး အဃိန့ၣ်ဒီး ပကတ့ထီၣ်ပကီၢ်ဒဲဖိကၠီနီတဖျၢၣ်လၢသ့ၣ်ခံန့ၣ်ဝဲဒၣ် ပမ့ၢ်အီသံးဒီးကလံၤဟဲပၠးကသုၣ်ကသုၣ်ဒီးတၢ်ကိၢ်ခါယစ့ဖံးစဲးဝဲနၤ, ဒီးစ့ဖံးတစ့ဖံးယါ ပှၤပာ်လီၤဝဲအသံးဖိမံၤဖိထၢၣ်ဖိမိၢ်ဖိတၢ်အီၣ်တၢ်အီဝံၤလီၤန့ၣ်နီၤ ခံဂၤန့ၣ်လဲၤကျီန့ၢ်ဝဲသ့ၣ်လဲၤကျီန့ၢ်ဝဲလံနၤဧၢ, ပှၤနၤကျီ, ယၤကျီ နၤကျီ ယၤကျီလီၤန့ၣ်နီၤ လဲၤထီၣ်တ့ဝဲဒဲဖိကၠီလၢသ့ၣ်ခံန့ၣ် ပှၤလဲၤထီၣ်သ့ၣ်ခံဒီးယိၤထီၣ်ဝဲတွံၢ်ထီၣ်ဝဲဒၣ်ဒီးသ့ၣ်ကုးဝၣ်ချီတဂၤနၤဧၢ, ပှၤနၤတ့ယၤတ့, နၤတ့ယၤတ့လၢတၢ်ဂုာ်ကျဲးစၢးဖီခိၣ်န့ၣ် ပှၤဖးယံာ်ဖိတဖျၢၣ်ဝဲနၤ တၢ်ဝံၤမးယဲလီၤနၤ, တုၤလၢတၢ်ဝံၤလီၤဒီး ပှၤကဘၣ်ဖဲန့ၣ် 4 နၣ်ရံၣ်ဘျဲၣ်ဘျဲၣ်ဘူးထီၣ်လၢ 5 နၣ်ရံၣ်လံနၤ တ့ဝံၤတဘျီဒီး အဝဲဟဲက့ၤလီၤဟံးဝဲတၢ်ဖိတၢ်လံၤလံ သံးဖိမံၤဖိဒီးလ့ပ့းဖိနၤ ပှၤ မၤလ့ပ့းန့ၣ်လၢယုၢ်ညၣ်မနၤညၣ်ဒီး မၤလၢဟဲဟဲဆၢဆၢယုၢ်လီၤ လၢလဲၤဒီးလ့ပ့းလီၤနၤမၤဝဲဒၣ်, တဘျီဝဲသ့ၣ်ခံဂၤန့ၣ်လဲၤထီၣ်ဖဲသ့ၣ်ခံနၤ လဲၤထီၣ်သ့ၣ်ခံလီၤဆ့ၣ်နီၤတဲသကိးတၢ်နံၤနူၤ, နံၤနူၤကလံၤဟဲပၠးကသုၣ်, ကသုၣ်ကသုၣ်နၤ, ဝဲမ့ၢ်ဖါချ့တဲအီၤ ပှၤတၢ်တဲအီၤခွါဧၢ ဘၣ်ဒီးမ့ၢ်တၢ်တနၤညါဒ်အီသံးဒ်ဘၣ်ဒီးစ့ကပျ့ၣ်ဒိၣ်တစဲးဝဲနၤ ဘၣ်ဒီးကမုာ်ဃာ်ဃ့နၤနီၤ ပှၤတတဲပိာ်တဲအါဝဲယံၣ်ဘၣ် နဃးဒီးမံၤမ့ၢ်ဒီးမုၢ်ဒံးဖးထီၣ်ဖိညါဒံး ပှၤကိးတုၤလၢမုၢ်ဟါမ့ၢ်မုာ်နီၤမး တၢ်တဲအီၤ ပကအီတၢ်တဲအီၤ, နတဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် ဆ့ၣ်နီၤတဲသကိးတၢ်အိၣ်ခိးက့ၤလၢမုၢ်ဟါလီၤနၤ ပှၤ ဆ့ၣ်နီၤတဲသကိးကဒါဖဲန့ၣ် နံၤနူၤ, နံၤနူၤ နံၤနူၤ ပှၤပမ့ၢ်တဲလၢဖုန့ၣ်နီၤ တကၠီဖိန့ၣ်မုၢ်လီၤနုာ်လၢကစၢၢ်ချၢလီၤ. တုၤမ့ၢ်မုၢ်လီၤနုာ်ဖဲကစၢၢ်ချၢဘီယဲၢ်, ဘီယဲၢ် ဘီယဲၢ်ဒီးထိၣ်ဖိလံၣ်ဖိသ့ၣ်တဖၣ်န့ၣ်နီၤ ပှၤက့ၤထီၣ်မံလၢအလီၢ် က့ၤထီၣ်မံလၢအကျဲ ကိးဃုာ်ဒီးဒံး ကိးဃုာ်ဒီးဖိ, ပှၤခံဂၤန့ၣ်ခီ, ခီခီခီဖဲမုၢ်ဟါတၢ်မးက့လီၤနၤ, ပှၤတုၤမ့ၢ်မုၢ်ဟါလီၤတၢ်လီၤဒီး ဟဲ တၢ်တကိးခွါလၢနၤ တၢ်တဲအီၤကဲလဲၣ်ချ့, ကွၢ်, မံၤမ့ၢ်ပဘိလီၤယၤ, အဘၣ်ဘိဘၣ်ဘိသ့နၤ ပှၤထုးဒီးဝဲပိာ်မုၣ်မုၣ်နီၤ တဘျီန့ၣ်ဘိလီၤလံ, နၤတခွဲး, ယၤတခွဲး အိးထီၣ်လ့ပ့းန့ၣ် ဝါနခွါ, ထံဆါနၤတဲဝဲဒၣ်, ဝါဝံၣ်တပှၢ်လီၤနၤ, နတၢ်တနံၤညါတအီၣ်ဘၣ်သ့ၣ်နီတခွဲးခွဲးဒီး ပှၢ်ဒီးကတၢ်ခိၣ်ဆံၣ်ဘီယဲၢ် ပှၢ်ဝံၣ်တပှၢ်လီၤနၤ, ဒီးလ့ပံၤကပှၢ်ထံဆါနၤ တၢ်တဲအီၤခွါ, ထံဆါ ထံဆါ ထံဆါ, ဝါ အဝဲဘိလံ, ခဲန့ၣ်နၤတခွဲး, ယၤတခွဲး, နၤတခွဲး မူဒါဖဲရ့ဖဲရ့လံ, နခံဂၤန့ၣ် ဝါဘိမုၢ်နၤတကၠိဖိဒီးလါဟဲထီၣ်လံ, လါဟဲထီၣ်န့ၣ်ဒီး တမ့ၢ်လါပှဲၤယဲၢ်ဘၣ် တၢ်တဲဝဲဒၣ်, လါဒ်န့ၣ် ပှၢ်ဟဲလီၤဖဲခဲခဲပီပီ, က့ၤဖဲနကွၢ်လီၤသ့ၣ်ခီၣ်ထံးဒ်ဖျါယၤဖဲန့ၣ် ခဲခဲပီပီ ခဲခဲပီပီနၤ, ဒီးတၢ်ဖိတၢ်လံၤသီၣ်ယွၤက့ၤကြ့, က့ၤကြ့, က့ၤကြ့တၢ်ဖိလံၤဖိဃၢ်သ့ၣ်တဖၣ်န့ၣ်နီၤ ပှၢ်ဒီးမုာ်တပျီၢ်တထံၣ်န့ၣ် တလိၣ်တဲလၢၤဘၣ်နၤဧၢနၤ, ကွၢ်ကၠိထီၣ်လၢအယံာ်လၢဒီး ကွၢ်ကၠိတဖျါတၢ်န့ၣ်တဘၣ်, ဘၣ်ဆၣ်သနာ်က့ဖဲမဲာ်ညါဖဲသ့ၣ်တခိၣ်န့ၣ် အဝဲဒၣ်ဒီခိၣ်န့ၣ်ဒီး မၤဒီးစိခံမုၢ်မုၢ်နီၢ်နီၢ်ယဲၢ်လီၤ, ခံဂၤန့ၣ် ပှၢ် စံးပျ့ယဲၢ်တၢ်တဲဝဲ, ဒီးတၢ်ဖိတၢ်လံၤကိးဒီးကလံၤဟဲပၠးကသုၣ်ကသုၣ်အံၤန့ၣ် ပှၢ်ဝံၣ်တလါ တၢ်န့ၣ်န့ၣ် အီသံးမ့ၢ်မုၢ်လီၤမ့ၢ်လီၤတဲာ်ဝံၤမးဒီးယဲၢ်လဲၣ်နၤ တၢ်ဃုထီၣ်တဃၣ်ယဲၢ်နၤဧၢနၤ, ပှၢ် ခံဂၤန့ၣ် အီသံးန့ၣ် အီတအီ, အီတအီ, အီတအီနၤန့ၣ် ပှဲၤနၣ်ရံၣ် ပှဲၤနၣ်ဖီလၢတသ့ၣ်ညါဘၣ်, တၢ်သံးန့ၣ် အ degree ဆူၣ်ယဲၢ်, ပှၢ်လၢန့ၣ်ခံဂၤန့ၣ် ဘၣ်ဂီၢ်လံ, နမူနီၢ်မးနပှၢ်သးဝဲဒၣ်လံနၤ, မ့ၢ်မၤလုၢ်အုၣ်ထၢ မ့ၢ်ယၢၤတၢ်ထါန့ၣ် ပှၢ်သီၣ်ယါဖဲန့ၣ်လီၤ ကလၢာ်ဖဲပှၢ်ဝဲနၤ, ခံဂၤန့ၣ်ဘိက့ၤဝဲနၤတခွဲး, ယၤတခွဲး ဘိကွဲချဲချဲဘိတပ့ၢ်လီၤယဲၢ်ဒီး ပှၢ်လၢန့ၣ်မူထီၣ်ဖးဒိၣ်လံဒီး ပှၢ်ဝဲဖဲအဝဲသ့ၣ်သ့ၣ်ခံဂၤဆ့ၣ်နီၤအီသံးအဖၢမုၢ်န့ၣ်နီၤ တၢ်တဲဝဲဒၣ်ပှၢ်နၤ သီၣ်ဝဲဒၣ်လၢပှၤပိာ်မုၣ်တၢ်ကလုၢ်နၤဧၢ သီၣ်လၢသ့ၣ်ခီၣ်ထံးန့ၣ်, ဝ့ကၠီ, ဝ့ကၠီ, မၤစၢၤယၤထံမီၤ, မၤစၢၤယၤထံမီၤကၠီ ပှၢ်လၢဂုၢ်အ့ၣ်ယၤဒ်န့ၣ် ယမၤတဘၣ်လၢၤဘၣ် ဝံသးစူၤမၤစၢၤဝဲယၤတဂၤမီၤ အဝဲတဲကလုၢ်န့ၣ်ဝံၤန့ၣ် ဖဲဖုချ့န့ၣ်အသကိးခွါန့ၣ်နၤဧၢ, ဖုချ့န့ၣ်အသကိးခွါန့ၣ်နၢ်ဟူန့ၣ် ဟ့ဟ့ ခွါခွါခွါ, အ့ နနၢ်ဟူတၢ်လီၤတိၢ်လီၤဆီမံၤမံၤယါ ပှၤဟဲကိးတၢ်သီၣ်တၢ်မၢ မ့ၢ်ဒီး အဖုချ့န့ၣ်တၢ်တဲအီၤ ခွါ နဲနအီသံးလ့ၣ်ပှၢ်ပူၤယဲၢ် ပှၤတဂၤမးဒီးနၢ်ကုယီၢ်တၢ်လီၤ အ့ အီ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  ကနၣ်ဃုာ်တ့ၢ်ဒၣ် လၢခ့ပူၤပှၢ်ပူၤမၤတဂၤမးတဟဲကိးတၢ်ဘၣ် ဝါ ဘိထီၣ်လံနၤ နၢ်ကုယီၢ်နၤ နၢ်ကုယီၢ်ယၤဆိကမိၣ်ဝဲတဂၤတဂၤန့ၣ်သ့ၣ်, ပှၢ်ဟးဘိထီၣ်လံနၤ ဘိထီၣ်ဝဲဖဲန့ၣ် နၤတခွဲး ယၤတခွဲး ဖဲန့ၣ် ခံခွဲးသၢခွဲး တၢ်ဆၢကတီၢ်လၢတရံးဖဲန့ၣ် လွံၢ်ဖဲန့ၣ် ယဲၢ်ဖဲန့ၣ်နၤ လွံၢ်ဖဲန့ၣ် ယဲၢ်ဖဲန့ၣ်လီၤန့ၣ်န့ၣ်နၤ တၢ်ကလုၢ်သီၣ်တၢ်လံနၤ ဝ့ကၠီ, ဝ့ကၠီဧၢ, မၤစၢၤယၤထံမီၤ, မၤစၢၤယၤထံမီၤ ပှၢ်လၢဂုၢ်အ့ၣ်ယၤ ယမၤတပ့ၢ်လၢၤဘၣ် ဒီးမံၤမံၤမ့ၢ်မ့ၢ်ဒီးက့ၤဆှၢဝဲသးလၢသးဟံၣ်ထံမီၤ ကၠီ တဘျီနၢ်ဟူဒၣ်လၢဖုချ့နၤဧၢနၤ, ပှၢ် ဖုချ့ဆဲးထီၣ်နၢ်ကုတၢ်နၤ, အဝဲတအီၣ်သ့လၢၤ, ဟ့ၣ်ခွါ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  အိၣ်ခိးအိၣ်ခိးအိၣ်ခိးတဝဲဒၣ်, ဒီးဘၣ်လီၤခွါတဝဲ, အ့ၣ်တမ့ၢ်ဘၣ်, နကနၣ်မ့ၢ်ထံဒံး, လီၤဂာ်လၢပှၤဟဲကိးတၢ်သီၣ်တဂၤနၤဝဲနၤ, ဘၣ်တကွၢ်ခွါန့ၣ် နနၢ်ကုယီၢ်ဒ်သိးယၤလီၤ နတဲအီၤခွါ အပှၤနအီၣ်သ့မ့ၢ်မူဒ်သိးယၤလီၤ, ခိၣ်တီန့ၣ် ယနၢ်ကုယီၢ်ယလီၤ တၢ်တဝီညါနနၢ်ကုယီၢ်ယလီၤ တၢ်တဲအီၤ ကနၣ်ဃုာ်တဂ့ၤ, ပှၤတဘျီန့ၣ် ဖုချ့န့ၣ် ကဝဲကျီညါသကိးခိၣ်ခံန့ၣ်ကျၢ, အ့ၣ်အ့ၣ်ဒီး တၢ်တဲအီၤဖဲလဲၣ်ခွါ, နကျီသဲးခိၣ်တၢ်ဃုဒ်အ့ၣ်အ့ၣ်ဒီး နတကျီဖိသၣ်နကျီလၢဒၢထီၣ်ခိၣ်တၢ်ဃုညီလံဧါသ့နၤ, အခိၣ်သၣ်ဃုညီညါသ့ၣ်ညါဘၣ်တဝဲဒၣ်, နကွၢ်စှၤဒ်နကနၣ်မ့ၢ်ထံ, ပှၤဟဲကိးတၢ်သီၣ်တဂၤဒ်မူနီၢ်လီၤနၤ ပှၤတဝဲယကခိးကွၢ်စှၤဒ်, အိၣ်တၢ်န့ၣ်သ့ ပှၤပှၤနံၤခိၣ်သၣ်ဃုဘၣ်ကိးယလီၤနၤဝဲနၤ, ပှၤလီၤနံၤနၤ အဝဲသ့ကိးနံၤခိၣ်တၢ်ဃုဘၣ်ကိးလီၤ ပှၤဒီမုၢ်ဒီကီးသ့ၣ်ညါတဲလီၤ တနီၤနီၤလၢဂဲၤလိာ်ကွဲမုၢ်ကျိးသီၣ်ယဲန့ၣ်သ့ၣ်အိၣ်ဒံးဧါ, တၢ်မၤသ့ၣ်သ့ၣ်တသးထီၣ်သးယံၣ်ဘၣ်, တဘျီန့ၣ် ဖါချ့န့ၣ် သကိးခွါန့ၣ် ကွၢ်လီၤတၢ်လၢသ့ၣ်ခီၣ်ထံးန့ၣ် ကွၢ်လီၤတၢ်ယၢ်ဟီ, ယၢ်ဟီသ့ၣ်ဒ် ပကတဲမးဒီး ပကတဲဒွဲဒၣ်အစိခံလၢသ့ၣ်ခံဒ် ကပီၤလီၤတုၤလၢသ့ၣ်ခီၣ်ထံးယဲၢ်ဖဲန့ၣ် ခံက့ပီဝဲခံကပီဝဲနီၤ, တကၠိဖိလီၤဒ် ပှၢ်သကိးခွါန့ၣ် မဲာ်ချံတပှၤထီၣ်မးကတစဲးဝဲညါန့ၣ် ကွၢ်လီၤထံၣ်လၢပှၤမုၣ်ကနီၤဖိတဂၤနီၤ အတၢ်ဆ့ၣ်နီၤဖဲသ့ၣ်ခီၣ်ထံးမ့ၢ်န့ၣ် တဘူးတယံၤဘၣ်န့ၣ် ကွၢ်လီၤထံၣ်လၢပှၤပိာ်မုၣ်တဂၤနၤ, ပှၤပိာ်မုၣ်ဒီး တၢ်ဒိၣ်ပိာ်မုၣ်ဂ့ၤဒူၣ်ပိာ်မုၣ်လၤအၢဒ်ကွၢ်တယၤဘၣ်ဒ်ယဲနၤ, ဟ့ၣ်, တၢ်တဲအီၤခွါခွါခွါ, ဒီးပှၤပိာ်မုၣ်လၢသ့ၣ်ခီၣ်ထံးတဂၤမး, ဒီးကဲမံၤမ့ၢ်န့ၣ် သးကသံကွၢ်စၢ်ပၠးတထံၣ်နီၤ မ့ၢ်အိၣ်ဒီးတၢ်လီၢ်တၢ်ကျဲဒီးဟဲဒီးဖဲလဲၣ် ဖါချ့ဒီး သံကွၢ်သံကွၢ်ကိးပှၤလၢသ့ၣ်နၤသ့ၣ် ယမၤတပ့ၢ်လၢၤယဘၣ် လၢယမူၤဒီးဒိၣ်ဖးဒိၣ်လံ ယမၤခိၣ်မၤနၤမးတန့ၢ်လၢၤဘၣ် သံကွၢ်သံကွၢ်တၢ်တဲအီၤ, ကွၢ်လီၤသကိးန့ၣ်ကွၢ်လီၤ ဒ့မုၣ်, နကိးကၠီမုၢ်ဂ့ၤန့ၣ်, ကၠီဖုဒီးယကိးနၤ ဒီးပှၤလၢယလိၣ်ဘၣ်နတၢ်မၤစၢၤနၤတၢ်တဲအီၤကၠီ ဒီးဒ့မုၣ်ဒီးနလိၣ်မနုၤဒုးတၢ်မၤစၢၤလဲၣ်ကၠီထဲ မ့ၢ်နအိၣ်ဒီးနဟံၣ်နဃီဒီးဖီလီၤမုၢ်နၤတၢ်ခံးလံဒီးနတၢ်အံၤဖဲလဲၣ်, နဟဲတုၤမလဲၣ်ညါမး, ကၠီတဝဲအံၤဒ်ဂုၢ်အ့ၣ်သး ဒုးဒၣ်ဂုၢ်အ့ၣ်သးသးက့ၤလၢသးဟံၣ်သးဃီတတုၤလၢၤဘၣ်, သးဟံၣ်သးဃီန့ၣ် အိၣ်တယံၤယံၤဘၣ် အိၣ်ဖဲတၢ်လူၢ်ဖးဒိၣ်တလူၢ်အချၢဃံန့ၣ်လီၤ. အဃိန့ၣ် မ့မ့ၢ်တမံၤမံၤတမံၤမံၤဒီး ဝံသးစူၤဒုးမးနီၤ သူၣ်ကညီၤသးကညီၤသးဒီး သးတၢ်နာ်ကသ့ၣ်ဒီး နီၢ်ပိာ်မုၣ်တဂၤဧိၤ ကလီၤဟးလၢခ့ပူၤလၢပှၢ်ပူၤဒီး လၢတထံၣ်လၢတမူတထံၣ်လၢတကိးလၢၤဘၣ်. အဃိန့ၣ် တမံၤမံၤမံၤဒီး ဝံသးစူၤမး တၢ်တဲအီၤကၠီ ဟဲလီၤမၤစၢၤသးတထံၣ် တဘျီန့ၣ် ခုလံဖီလံ အအါတပှၤမုၢ်စ့ယဲၢ်ဒီးနီၤ တဘျီညါဒ် ကွၢ်ကွၢ်ဖုချံးမံၤသး ဖါချံးမံၤသး ကဲတၢ်တဲအီၤခွါ မံၤမံၤဒီး ယကလဲၤလီၤမၤစၢၤ ကွၢ်စၢၤဒ့မုၣ်ဒီးညါမ့ၢ် တၢ်ဂ့ၢ်အ့ၣ်အိၣ်ဖျဲၣ်တလၢဖဲတၢ် ယကလဲၤလီၤမၤစၢၤဒ်နီၤခွါ နကလဲၤယၤ ဖုချံးတဲအီၤ ဖါချံးတဲအီၤ ခွါ ပှၤယမၤတပ့ၢ်လီၤ နမ့ၢ်လဲၤလီၤလဲၤလီၤနၤရၤန့ၣ် ခွါတဝဲ ယကအိၣ်ဘူးအိၣ်သးနီတပဲာ်ဘှဲ ပှၤကဘိတက့ၢ်တက့ၢ်လီၤ သ့ဒ်အိၣ်ဒံးတဘျုးကိးညါဒံးနၤဧၢ လဲၤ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 လီၤဆိနၤန့ၣ်နီၤ တၢ်တဲအီၤ ပှၤဘျီဒီး ပှၤမ့ၢ်သကိးန့ၣ် နံၤကမူ အီ ဆိကမိၣ်သးဘၣ်ဒီး သးတကိးခွါဖုဖါချံးတဂၤဒံးဘၣ်ဒီး အတၢ်နၢ်ပၢၢ်သးမးနီၤ အဝဲဆါလံနၤ ဝဲ လဲၤလီၤလံနၤ လဲၤလီၤ လဲၤလီၤ လီၤတုၤဝဲသ့ၣ်ခီၣ်ထံးလီၤဒီး ဖီလီၤဒ့မုၣ်ဖဲလဲၣ် ဒီးနတဲဂုၢ်အ့ၣ်နၤဒီးဖဲလဲၣ် ကၠီကွၢ်စၢ်ဘျးဟုမီၤတၢ်တဲအီၤ အအံၤမီၤကၠီလၢအံၤဒီးဂုၢ်အ့ၣ်ယခီၣ် အဝဲတလဲၤထီၣ်ဝဲနံၣ်န့ၣ် တကုာ် တကုာ်တကုာ်ပှၤ တပိာ်ခွါန့ၣ်ကွၢ်ဒ်န့ၣ် နခီၣ်က့ၤဒုးဝါ အခီၣ်ဒ့ကီးန့ၣ် နဝါဘျ့ကျါနၤ ဘျီဒ်ကွၢ်လီၤလၢဝဲသးနါပှၢ်တပဲာ်ပဲာ်နၤဧၢနၤ မဲာ်ချံနကသ့ၣ် မဲာ်ချံဃုအီၣ်တၢ်ဖးန့ၣ်လီၤ ကွၢ်လီၤခီၣ်ဒ့တပဲာ်ပဲာ် ကွၢ်လီၤသးနါပှၢ်တပဲာ်ပဲာ် တကွၢ်အီၤမဲာ်သၣ်လၢၤဘၣ်ဘျီညါအံၤ ဒီးဖီလီၤဂုၢ်အ့ၣ်နၤဒ့မုၣ် အံၤမီၤဂုၢ်အ့ၣ်ယၤလၢယကၠီဝဲထုးထီၣ် ထုးထီၣ်ဒီးပှၤတုၤနီၤလီၤခီၣ်က့ၤဒုးန့ၣ် ပှၤဒ့မုၣ် ဂုၢ်နၤဖီလီၤအခီၣ်ကၠီဖုလဲၤခီၣ်စဲးဖိနီၤ ပှၤတဘျီန့ၣ်ဖုလဲၤလီၤခီၣ်န့ၣ် ပှၤထုးဝဲယဲၢ်သးန့ၣ် ဒီးအဘျ့ရၤလၢနၤဂုၢ်အ့ၣ်အ့ၣ်တယၤတဘၣ်ဘၣ် မ့ၢ်ဖုလဲၤဘၣ်ထံၣ်ဘၣ်လီၤနၤ အဝဲစိခိၣ်စိနၢ်ဂ့ၤန့ၣ် မိၤခိၣ်မိၤနၢ်လၢၤဘၣ် တဘျီညါတကွၢ်ပှၤမဲာ်သူမဲာ်သၣ်လၢၤဘၣ် စိလီၤခိၣ်ဒီးကဖုလဲၤပှၤခီလီၤ တၢ်တဲန့ၣ် တၢ်တဲဝဲဒၣ် ပှၤန့ၢ်အီၤဒ်တကွၢ်ပှၤမဲာ်သၣ်လၢၤဘၣ် တဘျီညါဒီးတၢ်ပိာ်မုၣ်တဂၤန့ၣ် အမဲာ်သၣ်ဒီးတမ့ၢ်လၢပှၤကူပှၤကညီလၢၤဘၣ်နီၤ ကဲထီၣ်က့ၤလၢဒီးတၢ်ဝံတၢ်နါမဲာ်သၣ်ချံန့ၣ် အိၣ်မးဂီၤဟူ ဒီးမ့ၢ်စွဲလီၤခီစွဲလီၤန့ၣ် ပှၤပတဲမးခီသၣ်ဃုဆူဒီးဖုရူဖရါထီၣ်လံ တကးဒံးဘၣ်န့ၣ် ထူပှဲၤထံန့ၣ် ပှၤတဘှဲပာ်အုးမးယနၤ လံနီၤတဂၤန့ၣ်ဒီး တမိၤခိၣ်တမိၤနၢ်ဒီး ပှၤစိလီၤခီၣ်ဒီး ပှၤဖုလဲၤပှၤခီၣ်က့ၤဒုးဧါ မ့ၢ်ဖုလဲၤပှၤခီၣ်ယံာ်လၢစိလီၤခိၣ်လၢကနၢမူပှၤခီၣ်ယံာ်လီၤ စိလီၤခီၣ်ဝဲန့ၣ် ဘူးထီၣ် ဘူးထီၣ်ဒီးတကၠိၢ်ဖိန့ၣ် ပှၤကလံၤဟဲတဲနၢမး နအုၣ်မး တၢ်နအုၣ်တခါဒီးဖဲလဲၣ်နၤ အဝဲမၤတခိၣ်ဝဲထံၣ်ဝဲတၢ်ပိာ်မုၣ်တဂၤန့ၣ် ဘၣ်သၣ်ထံၣ်န့ၣ် အဝဲဖုမၤဆါဝဲ မ့ၢ်တၢ်ဒုးတဒုလီၤတဝဲ မ့ၢ်လီၤပျံၤတၢ်လီၤ ဝါ တဘျီန့ၣ် အဝဲဂဲၤထၢၣ်ဒ်ပှၢ်သ့တပှၢ်ထီၣ်လၢာ်ဒီး ဖျါဖျါဂဲၤထၢၣ်ညါဖဲန့ၣ် ကပံာ်ကပၤကပံာ်ပၤဝံၤန့ၣ် ဖျါဖျါပာ်လီၤသးဒီး ကကဲထီၣ်စံၣ်ဒ်သ့ၣ်ခံ လၢဃၣ်ကလီၢ်ခံန့ၣ် ပှၢ်တအိၣ်ဒီးဘီသိၣ်ဖးဒိၣ်ဖဲန့ၣ်တဒုနၤ ဝဲ တဘျီန့ၣ် ဘီသိၣ်တဒုန့ၣ် ကိးပသူဒၣ်လၢအကလုၢ်ဖးဒိၣ်န့ၣ် ဘီသိၣ်တဒုန့ၣ် ကိးပသူဖဲအကလုၢ်ဖးဒိၣ်န့ၣ် ပှၢ်အ့ၣ်ဝဲဒၣ်ကိာ်ဘိန့ၣ်ညွၤနၤ ပှၤလၢကိာ်ဘိန့ၣ် အ့ၣ်ဆံဆူဖဲန့ၣ်နီၤ, ပှၤမ့မ့ၢ်လၢအသကိးဘၣ်ဃးလၢဖါချံးန့ၣ် ပှၤနၢ်ဟူဒီးဘီသိၣ်ကလုၢ်ဒံးပှၤ, ဖဲန့ၣ် ပကတဲဘၣ်တီၢ်လီၤန့ၣ် မံဘၣ်သးတစဲးလံ တၢ်တဲဝဲ, တုၤမ့ၢ်နၢ်ဟူဒီးဘီသိၣ်ကလုၢ်န့ၣ် အဝဲဖုးဒီးပှၤတၢ်ဒံးပှၤဂဲၤထၢၣ်မၤရီနီၤ, ဂဲၤထၢၣ်မၤရီန့ၣ် ဖါပျဲၢ်ကွၢ်တၢ်လၢကီၢ်လၤဒ့န့ၣ်, ကွၢ်လၢကီၢ်လၤဒ့တဘျီညါအံၤန့ၣ် အဝဲဖုးဒိၣ်န့ၢ်လီၤဒံးနီၤ, ပှၤထံၣ်ဝဲဘီသိၣ်ဖးဒိၣ်တဒုန့ၣ် ပှၤတဘျီန့ၣ် အကိာ်ပူၤအီၤဒီးမဲာ်ချံကျိၣ်ကဒံ တဘျီညါသ့ၣ်ဖိမ့ၣ်ဖိတပှၢ်လဲၤကၠီဒီး ပှၤဘၣ်ယၤမူ အဝဲဒၣ်မူန့ၣ် မၤထီၣ်ခိၣ်တကဲလၢၤ တဘျီညါအံၤ ထံၣ်ဝဲဘီသိၣ်ဒံး တၢ်မၤတထံၣ်ဝဲတၢ်ပိာ်မုၣ်န့ၣ်ဘၣ် ထံၣ်ဝဲလၢဘီသိၣ်ဒုန့ၣ်, ဝ့ၢ်, ကွၢ်လီၤဘီသိၣ်ဒုန့ၣ် နတၢ်အ့ၣ်ဝဲသကိးန့ၣ် သကိးန့ၣ် တကလိၣ်ကသံန့ၣ် ကိးပသူညါ, ကိးပသူယကိးပသူတထီၣ်တကၠိဖိန့ၣ် ဘီသိၣ်ဒုန့ၣ် ကဲတွံၢ်ဝဲတကိးလၢတပီၤကျါန့ၣ်နီၤ ဘျီလီၤမၢ်ဖဲန့ၣ် ဝဲကွၢ်ဒ်ကသါတဖိမးယန့ၣ်, ဘၣ်ဆၣ်တၢ်ပိာ်မုၣ်ဂၤန့ၣ် အိၣ်တၢ်မဲာ်သၣ်ချံတၢ်နါမုၣ်ပှၢ်တဘိန့ၣ် အတၢ်အိၣ်တၢ်လၢတပီၤဃၣ်ဃၢၤဒီးတတီၤန့ၣ် ကွၢ်ခူသူၣ်တၢ်မ့ၢ်ပှၤတဂၤန့ၣ် ကဟဲလီၤလၢသကိးအိၣ်ယၤ ခိးလီၤပာ်ခိၣ်ဘၢဘၢလီၤ. ဝဲနၤတဘျီဒ် ဖါချံးန့ၣ်စံၣ်လီၤတဘူၣ်ဘၣ် နဆိကမိၣ်သး မ့ၢ်စံၣ်လီၤခါဒံးဘၣ်ဒီး ဘီသိၣ်တဒုဒုးအီၣ်ဃုာ်ဒုးသးလီၤ. ဘၣ်ဆၣ်သနာ်က့ဒ် သးမ့ၢ်က့ၤစံၣ်လၢတဝီပူၤနာ်က့သ့ၣ်ဒ် တမ့ၢ်လၢတၢ်ချၢတၢ်ခံဘၣ် မုၢ်နၤတၢ်ခံဒ်စံၣ်လီၤတဘူၣ်ဘၣ်နၤဧၢ, မ့ၢ်သ့ၣ်ခီၣ်ထံးဝၣ်ခီၣ်ထံးဖဲတၢ်ခိၣ်တၢ်ဃၢၤဖဲတခွ့တခွါအံၤ မ့ၢ်မတၤဒုးအိၣ်လၢပှၢ်ပဃၢၤလၢတယာ်တဘၣ်ဘၣ်. အဃိမံၤမ့ၢ်ဘၣ်ခိးတုၤလၢမုၢ်ဝါထီၣ်လီၤ တၢ်တဲအီၤကိးခွါဧၢ, အဃိန့ၣ်ဝံသးစူၤလီၤ ပာ်ဒံၣ်ပာ်ကမၣ်လီၤပသးတဂ့ၤ တဝဲစံၣ်လီၤတဘူၣ်ဘၣ်နၤ. ပှၤဖါပျဲၢ်န့ၣ် အိၣ်ခိး အိၣ်ခိး အိၣ်ခိးဒီးပှၤတၢ်နါမုၣ်ပှၢ်တၢ်ယိၤမုၣ်ပှၢ်လၢ တၢ်ကတီၢ်ထံးန့ၣ်နီၤ, တၢ်ကတီၢ်ထံးန့ၣ် ပှၤကွၢ်ဝဲဒၣ်တဟဲက့ၤလီၤဒီး တဘျီဝဲက့ၤပၠးဝဲဒၣ်ဘီသိၣ်တဒုန့ၣ်အခံန့ၣ်နီၤ. ပှၤမ့ၢ်ဖါချံးန့ၣ် အိၣ်ခိးဒီးအိၣ်ခိး, အိၣ်ခိးဒီးအိၣ်ခိး, အိၣ်ခိးအိၣ်ခိး မ့မ့ၢ်တဲလၢဖုန့ၣ် မုၢ်ဝါထီၣ်မ့ၢ်န့ၣ် ပံလ့ ပံလ့ ပံလ့န့ၣ် ပှၤ စံၣ်လီၤ ဟဲက့ၤစံၣ်လီၤသ့ၣ်ခီၣ်ထံးလံနီၤ. ပှၤဟဲက့ၤစံၣ်လီၤသ့ၣ်ခီၣ်ထံးန့ၣ် တမၤဃုာ်လီၤသ့ၣ်ပလီၢ်သ့ၣ်ဖိမ့ၢ်ဖိတၢ်အီၣ်တၢ်အီလၢၤဘၣ်နၤဧၢ. ဟဲက့ၤစံၣ်လံ, ဟဲက့ၤစံၣ်လံ ဟဲက့ၤစံၣ်, ဟဲက့ၤစံၣ်လၢတၢ်ပျံၤတၢ်ဖုးလၢတၢ်သူၣ်ပိၢ်သးဝးဖီခိၣ်န့ၣ် မ့ၢ်လီၤဘှံးလီၤဘှံးတယာ်က့ၤတဘၣ်လၢၤနၤ. ဟဲက့ၤ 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 တကးဝဲဒီးမုၢ်ဝါထီၣ်တၢ်လၢနၤ, မုၢ်ဝါထီၣ်တၢ်န့ၣ် ဟဲက့ၤစံၣ် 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 ပမ့ၢ်တဲလၢဖုန့ၣ် ဟဲက့ၤစံၣ်တၢ်မးလၢတဝီပူၤနၤ. အီ တုၤလၢပတဝီပူၤန့ၣ် က့ၤစံၣ်မးတူၢ် တူၢ်တူၢ်ထိးခိၣ်လၢတဝီသးပှၢ်ဟံၣ်နၤ, တဝီသးပှၢ်န့ၣ်ညါပှၢ်ဒီးဘၣ်လၢ 50 ဘျဲၣ်ဘၣ်ဒီးလၢ 60 နၤ. ဟဲက့ၤမးတူၢ် တူၢ်တူၢ်တုၤဝဲတဝီသးပှၢ်ဟံၣ်ခီၣ်ထံးန့ၣ် ကိးဝဲတဝီသးပှၢ်, ဝဲတဝီသးပှၢ်ဂဲၤထၢၣ် ဂဲၤထၢၣ် ဂဲၤထၢၣ်နၤ. အိၣ်ဝဲဒၣ်တဝီသးပှၢ်န့ၣ် ပှၤလၢန့ၣ်ဂဲၤထၢၣ်ကပံာ်ပှၢ် ဂဲၤထၢၣ်လံ ဂဲၤထၢၣ် ဂဲၤထၢၣ်လံ. ဒီးမ့ၢ်မတၤဂၤဟဲသးဒီးကိးလၢဂီၤနီၢ်ကၢၤတၢ်လဲၣ်နၤ, အပာ်ပာ်ပာ်လၢမံတဘျဲၣ်ဂဲၤတဘျဲၣ်တအါတိၢ်အနၢ်သးဖဲလဲၣ်. ပှၤဝဲဟဲထီၣ်ဖြီဖြီတုၤတိၤခိၣ်လီၤထံလၢဖါချံးနၤ, ဟီလီၤ ဖိဒိၣ်ဖါချံး, ဒ်အံၤဒ်နမၤလၢဂီၤနီၢ်ကၢၤပာ်ပာ်ပာ်လၢမံတဘျဲၣ်ဒီး မ့ၢ်မတၤဒုးတၢ်ဂ့ၢ်တၢ်ကျိၤလီၤတိၢ်လီၤဆီလဲၣ်ဟါ, နဒုးလူၤနၤတမံၤလဲၣ်, နဟဲက့ၤဒီးကိးပသူကိးပတီၤနကိးဖှီမးတဘၢဘၢန့ၣ်ဒ်လဲၣ်. ပှၤ တံၤဧၢ, လိၣ်တဲလၢၤဘၣ်တဲဝဲဒၣ်အံၤဒ် တၢ်ဂ့ၢ်တၢ်ကျိၤဒ်ဖးဒိၣ်ကဲထီၣ်သးတမံၤနၤတဲဝဲဒၣ်. ခိးခိးခိး ဖိဒိၣ်မၤပှဲၤပှဲၤမၤပှဲၤပှဲၤ, နတၢ်န့ၣ်မတၤဒုးတၢ်ဂ့ၢ်တၢ်ကျိၤဖးဒိၣ်ကဲထီၣ်သးလဲၣ်ဟါ, နတၢ်န့ၣ်နထံၣ်ထွံၣ်တဒုနတဲလၢကဆီတဂ့ၤအီၤ. ဝါ တဝီသးပှၢ်န့ၣ်ကလံၤမုာ်ယလီၤ. တံၤတဲကလံၤတဲကလိၣ်တဂ့ၤဝဲဒၣ်. မ့ၢ်တဲကလံၤတဲကလိၣ်န့ၣ် ကဲတဲပၠးဒံးဖိဒိၣ်, မတၤဒုးတၢ်ဂ့ၢ်တၢ်ကျိၤကဲထီၣ်သးနၤတဂၤလဲၣ်, ဘၣ်မနုၤဃိကိးဘျီကိးဘျီတထံၣ်လၢနဟဲက့ၤမဲာ်ဂီၤနီၢ်ဂီၤက့နီတဘျီဘျီဘၣ်. ကဲ, နကဲတဲပၠးဒံး မတၤဒုးတၢ်ဂ့ၢ်တၢ်ကျိၤကဲထီၣ်သးလဲၣ်. ပှၤတဲလၢတဂ့ၤ, တၢ်တဲအီၤဖါတံၢ်လၢညါခီၣ်ထံးခီၣ်ဘိဒီး ပအီသံးဖိ ပအီမ့ၤဖိဒ်သိးတမူတကိးခံဂၤန့ၣ်ဒီး ပအီဖဲဒူပူၤတဝီပူၤဒီး က့ၣ်နူာ်က့ၣ်နၢ်ဘၣ်ပှၤညီ ဆိကမိၣ်သးအါတိၢ်အါနၢ်, သးလၢသးဒိၣ်ဖုသးတကိးခွါတဂၤန့ၣ်ဒီး ပတဲသးဘၣ်နၢ်ဘၣ်နၢ် ပလဲၤအီသံးလၢ ဘၣ်ဃးဘူးထီၣ်လၢထံလီၤဆူတကပၤန့ၣ် ပတဲအီၤဒဲဖိကၠီမူမူနီၢ်နီၢ်လီၤ တဲဝဲဒၣ်. အဝဲတဲဒ်ဝဲလီၤဘှံးန့ၣ် ပှၤဟဲက့ၤစံၣ်ဒီးစ့ဟဲ လီၤဘှံးပှၤကသါဖိမး ကသါဖိန့ၣ် ဂိၤဃံဖျါမးတဘ့ၣ် ဘ့ၣ်ဘ့ၣ်ဘ့ၣ်နၤ လၢတဝီသးပှၢ်သးအံၤန့ၣ်နၤ အလၢဖိဒိၣ် တၢ်ဂ့ၢ်တၢ်ကျိၤလဲၤအီသံးလၢထံလီၤဆူ တၢ်န့ၣ်တၢ်ဂ့ၢ်အရ့ဒိၣ်ဧါ. နတၢ်ဂ့ၢ်အရ့ဒိၣ်မ့ၢ်တအိၣ်န့ၣ် က့ၤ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 လၢနဟံၣ်န့ၣ် နမ့ၢ်မူန့ၣ်က့ၤ က့ၤမံက့ၤ. အပှၤလၢတၢ်ဖံးအိၣ်တၢ်မၤတအိၣ် နဟဲ နအီသံးနဟဲမၤတၢထီၣ်တၢလီၤတၢ်တဂ့ၤ ဒ်တဲ လၢယကယီၢ်ပူၤနၤဒီး တဲတခီခီန့ၣ် တမ့ၢ်တဲလၢ တဲယိယိယိဘၣ်နၤ တဝီသးပှၢ်န့ၣ် တလဲၤထီၣ်တၢ်ဂုာ်ကယီၢ်ဝဲစိၤစိၤယဲဒီး ပှၤလဲၤန့ၣ်ဂုာ်လီၢ်ခံညီမးဆဲး အလါ မ့ၢ်ပရိစလံၤဘၣ်နၤ ပှၤဝဲဂုာ်လီၢ်ခံညီဆဲး ဖါတံၢ်ဖါတံၢ် ခိးဒုခိးဒု ပၢ်ပၢ်ပၢ် နဲဒၣ်နတပျဲအိၣ်ဘှံးအိၣ်သါပှၤလဲၣ်နၤ နတဲန့ၣ်နကယီၢ်ကယီၢ်မးမးဒ်ပှၤယမ့ၢ်ယဖုး ကဲ နကဲတဲဒ်မ့ၢ်န့ၣ် ပှၤသးကတဲပၠးနၤ တဲဝဲဒၣ် ဖဲသးအီသံးလၢသးတမူသးတကိးခွါတဂၤန့ၣ် သးထီၣ်လၢသ့ၣ်ခံန့ၣ် တုၤလၢမုၢ်ဟါတၢဘျီန့ၣ်န့ၣ် ပအီသံးန့ၣ် ပှၤသူၣ်ဖှံသးဖှံဂ့ၤမး ဘၣ်ဆၣ်သနာ်က့န့ၣ် ပှၤပိာ်မုၣ်ဟဲဃ့တၢ်မၤစၢၤလၢသ့ၣ်ခီၣ်ထံးတဂၤ တဲဝဲဒၣ်လၢဂံၢ်ဂီၤ အဃိန့ၣ် သးတကိးခွါန့ၣ်လဲၤလီၤ ဝဲဒၣ်သးသးမၤတပ့ၢ်န့ၣ် သးမူဆါတၢ်လၢဒီးခိၣ်သၣ်ဃံဆါနီၤက့ သးဆိကမိၣ်သးသးကတီၢ်လီၤသးမံဖဲန့ၣ်န့ၣ် သးတကိးန့ၣ် တၢ်လဲၤလီၤစံၣ်န့ၣ် လဲၤစံၣ်လီၤတဖဲတၢ်ဖီလာ်န့ၣ် အကလုၢ်န့ၣ်သီၣ်လီၤမးတဖျါဖိအံၤ တကၠီဖိလီၤသီၣ်ဒီးက့ၤလၢဘီသိၣ်ကလုၢ်ဒီး အပှၤလၢယဖုမၤဆၢဖုဒီး အဝဲဒၣ်တဝီသးပှၢ် အဃိန့ၣ် ယကွၢ်လီၤစ့ၢ်ကီးထံဒုး ပှ့ၤထံၣ်မးဘီသိၣ်ဖးဒိၣ်တဒုန့ၣ်ဒီး အဝဲတွံၢ်ဝဲဒၣ်သးတကိးခွါန့ၣ်လီၤ. တၢ်တဲအီၤ အံၤ လီၤပျံၤတပှၢ်လီၤ တၢ်တဲအီၤဖါတံၢ်ဧၢ, တဝီသးပှၢ်န့ၣ် မဲာ်သၣ်ဂၢၢ်ထီၣ်မးယဲန့ၣ်, ကျဲကျးခိၣ်ကျဲကျဲ, ပှၢ်နီၤ တၢ်အံၤဖိဒိၣ်, ဖးလီၤတိၢ်ဖးလီၤဆီညါမးနီၤနီၤ, ကဲ, မ့ၢ်တမံၤမံၤတမံၤမံၤဂ့ၤန့ၣ် ဖိဒိၣ် နလဲၤကိးန့ၢ်ဝဲဒၣ်ဘၣ်ဃးလၢမိၤဆိဒီပုၢ်ဝဲၢ်ခွါသၢန့ၣ်ဒံး, မ့ၢ်လၢသးအိၣ်တဘျီတဲဝဲဒၣ်, နလဲၤကိးမ့ၢ်ဝံၤန့ၣ် နလဲၤတဲကျၢၤလၢဒူဖိတဝီဖိသ့ၣ်တဖၣ်န့ၣ်, မ့ၢ်လၢသးအိၣ် ပှၢ်န့ၣ် ဖါချံတၢ်တဲအီၤ ပှၢ်မ့ၢ်ဘၣ်ဖါတံၢ်, သးမ့ၢ်လဲၤကိးတၢ်ပှၤဒီပုၢ်ဝဲၢ်ခွါမိၤဆိသၢဂၤန့ၣ် သးလဲၤကိးသ့နၤ, ဘၣ်ဆၣ်သနာ်က့ နမၢလၢသးဟးကိးပှၤတဝီဖိတဂၤဝံၤတဂၤ တဂၤဝံၤတဂၤဒုးဘၣ်ဒီး, အစ့ပျ့ၢ်ဖျါလဲၣ်နၤ နဲနကျိးအိၣ်ဒီးနဒိလၢတကျိးမးနီၤ, အီ, ဖါတံၢ်သးပှ့ၤနီၢ်သးချံစၢၤကျါဒီး ပှၢ်လၢမူ လၢမံတဘျဲၣ်ဂဲၤတဘျဲၣ်မူယၤလၢမဲာ်ဝံၤဖဲရ့ဖဲန့ၣ် ဟဲကိးတၢ်ဂီၤဂီၤဒီး ဘၣ်နီတမံၤဘၣ်, ကဲနကဲလဲၤကၠီဒ်ဒဲး လၢလီၢ်ခံန့ၣ် ဖါတံၢ်ကကွၢ်ကျဲၤလီၤ ဖါတံၢ်န့ၣ် ပျၢ်မဲာ်ပျၢ်နါမ့ၢ်ဝံၤန့ၣ်, တဘျီန့ၣ်ဘၣ်ဒီး တဝီသးပှၢ်န့ၣ် ဝဲတဲဝဲကတၢၢ်ဒီးက့ၤထီၣ်ပျၢ်မဲာ်ပျၢ်နါန့ၣ်လီၤ. ပှၢ်မ့မ့ၢ်လၢဖါချံန့ၣ် ပှၢ်ထိၣ်ဒီခိၣ်လၢတဝီဃၢၤတၢ်ပှၤဒီပုၢ်ဝဲၢ်ခွါသၢန့ၣ် အိၣ်လၢတဝီဃၢၤယံလီၤ. အဃိန့ၣ် တၢ်တဲဝဲဒၣ်ပှၤဒီပုၢ်ဝဲၢ်ခွါသၢဂၤန့ၣ် ကဲဒၣ်မိၤဆိဖးဒိၣ်ဖဲတဝီပူၤအံၤလီၤ. အဃိန့ၣ် အဝဲသ့ၣ်ဒီပုၢ်ဝဲၢ်ခွါသၢန့ၣ် ဖိသၣ်ခွါသၢဂၤဒဲးလီၤ. အဃိန့ၣ် အိၣ်တဃ့ၢ်ပှၤသၢဂၤန့ၣ် ပှၢ်မဲာ်သၣ်လီၤဃးသးတဂၤဃီ, တၢ်မၤမံၤသၣ်လၢပတကိး ပကိးလၢအဝဲၢ်ကိတဂၤ ခၢၣ်သးတဂၤ န့ၣ်စၢၤတဂၤ တဒါတဂၤ ပကိးကိးယံလီၤ. အဃိန့ၣ် ပှၤဒီပုၢ်ဝဲၢ်ခွါသၢဂၤန့ၣ် အပၢ်တအိၣ်လၢၤဘၣ် လၢညါအပၢ်န့ၣ်အိၣ်ဒံးခါန့ၣ် အပၢ်န့ၣ်ကဲဒၣ်မိၤဆိဖးဒိၣ်, တုၤမ့ၢ်အပၢ်သံလီၤဒီး အဝဲသ့ၣ်ဒီဖိပၢ်သၢဂၤန့ၣ်ဒီး အဝဲသ့ၣ်ဒီပုၢ်ဝဲၢ်သၢဂၤန့ၣ်ဒီး ဘၣ်ထီၣ်ဝဲဒၣ်လၢအပၢ်လီၢ်န့ၣ် အိၣ်လီၤတဲာ်ဝဲဒၣ်ဒီးအမိၢ်မုၣ်ကမဲတဂၤန့ၣ် အမိၢ်မုၣ်ကမဲန့ၣ်ကဲဒၣ်တၢ်သးခိၣ်မံတဖျၢၣ်လီၤလီၤ အံးထွဲကွၢ်ထွဲဂ့ၤယံလီၤ. ပှၢ်န့ၣ်လဲၤဝဲန့ၣ် ဘၣ်ဃးလၢ အဝဲဒၣ်ဖါချံန့ၣ်နီၤ ပှၢ်ပမ့ၢ်တဲလၢပှၤဒီပုၢ်ဝဲၢ်ခွါသၢဂၤန့ၣ် တၢ်တနံၤန့ၣ် တၢ်တဲဝဲဒၣ် ကလဲၤဃုအီၣ်ဃးအီၣ်ကဒီးတၢ်ယံလီၤ ကလဲၤထီၣ်အီၣ်တၢ်လၢ ကလဲၤဃုအီၣ်တၢ်လၢပှၢ်ပူၤန့ၣ်နီၤ. တဘျီကတဲာ်ကတီၤသးကျိချံပှၤသၣ်တၢ်ဖိတၢ်လံၤဝံၤလံနီၤ တဘျီဒီးအဝဲသ့ၣ်သ့ၣ်သၢဂၤန့ၣ် တချုးလၢအလဲၤဝဲန့ၣ် လဲၤလၢအမိၢ်တပဲာ် လဲၤတုၤဝဲမိၢ်ခီၣ်ထံးလီၤန့ၣ်နီၤ တၢ်တဲအီၤမိၢ်ဧၢ, အဒ်တၢ်တနံၤညါဒီး ပဆိကမိၣ်သးဒီး ပှၤပဒီပုၢ်ဝဲၢ်သၢဂၤဒီး ပကလဲၤအီၣ်ကဒီးပှၢ်တပဲာ်ဒီး မံမံန့ၣ်အိၣ်လၢခံဒီးကွၢ်ထွဲလီၤသးမ့ၢ်သ့ယီၤမိၢ် လိၣ်ဘၣ်ဖိခွါ, မံမံဒီးနသုလဲၤဒီးပလီၢ်သူၣ်ပလီၢ်သးယဲ, အဃိန့ၣ် တိၢ်နီၣ်ကိးဆၢကိးတီဒဲး, တုၤမ့ၢ်နမ့ၢ်သုမ့ၢ်ထီၣ်ဖဲပှၢ်ပူၤဒီး, မဲာ်ညါဒီးပှၢ်လီၢ်ခံဒီးပှၢ်ခိၣ်ဃၢၤဒီးပှၢ်လဲၤလဲၤလီၤ, ဆိကမိၣ်ဆံးတသ့အပှၢ်ဒိၣ်ဂ့ၤပှၢ်ဆံးရ့နီၤ, မိၢ်တဲ မိၢ်တဲဝဲတလိၣ်ကိၢ်ဘၣ်, တမံၤတမံၤဒီး ပဒီပုၢ်ဝဲၢ်ခွါသၢဂၤဒ်တသ့ဖဲသ့ဒ်ဒ်သိးနတၢ်သိၣ်လိဝဲအသိးန့ၣ်နီၤ ပကတိၢ်နီၣ်ဃာ်, အဃိန့ၣ် တဘၣ်နီတမံၤဘၣ်, ပကလဲၤဆိဒီးတပဲာ်ဒီး သးကလဲၤကရီဟဲက့ၤကရီယလီၤ တၢ်တဲအမိၢ်တဲဝဲ, တလိၣ်သူၣ်ကိၢ်သးဂီၤဘၣ်, ပတပာ်တ့ၢ်နၤတဂၤဒ်ယံာ်ယံာ်ဘၣ် ဖိခွါဘၣ်နီတမံၤဘၣ် မိၢ်တဲ, ပှၤတဲကတၢၢ်ဒီး အဝဲသ့ၣ်ဒီပုၢ်ဝဲၢ်ခွါသၢဂၤန့ၣ်နီၤ, စံၣ်လီၤဖဲကီၢ်လီၤဒ့နၤ, စံၣ်လီၤဖဲကီၢ်လီၤဒ့ ပီတုၤဒီးတကၠိဖိန့ၣ် ပှၤထံၣ်ပှၤဟဲစံၣ်လီၤယံာ်ဒီးန့ၣ် ဟဲစံၣ်မးတူတူဝ့ၢ်ခွါ, ဝ့ၢ်ခွါအိၣ်ခိးအိၣ်ခိးနၤ, ပှၤဒီပုၢ်ဝဲၢ်ခွါသၢန့ၣ် ကွၢ်သး ဒီးဖဲလဲၣ်ကၠီဝဲဒၣ်, ဒီးဖါချ့ဒီး ဟဲစံၣ်မးလီၤဃာ်တၢ်လူၤတၢ်ဃိမနုၤလဲၣ်နၤ, ပှၤဟဲစံၣ်န့ၣ်တဂၤဒီး, ပှၤအဝဲသ့ၣ်သၢဂၤန့ၣ် လဲၤဒီးဘူးထီၣ်တကုာ်ဖိနၤ, ပှၤဖါချ့န့ၣ် ဟဲစံၣ်မးတူတူတူ ပှၤဘျီဒီး ပှၤဒီပုၢ်ဝဲၢ်ခွါလၢအဝဲၢ်ကိးန့ၣ် တဲဖီလီၤတၢ်တဲအီၤခွါ, ဝဲဒီးနမတၤဒုးလူၤနၤတခါလီၤ နစံၣ်မနုၤလဲၣ်ဒီး ကွၢ်မတၤနကသါလၢနၤဒ်ခံပူၤတချုးလၢၤမတၤတဲအီၤ, တၢ်တဲအီၤခွါဧၢ, တဲလဲၣ်တဂ့ၤ သးစံၣ်န့ၣ် တမ့ၢ်သးစံၣ်တၢ်နီတမံၤဘၣ်, သးဟဲစံၣ်လူၤနသုဘၣ်သးသုကလဲၤတလၢက့ၤလၢပှၢ်ပူၤန့ၣ်အဃိန့ၣ် ခုဘၣ်သးတချုးတၢ်ခံဘၣ်, အီယန့ၣ်ဟီ ဒီးမံမံမံဒီးဘၣ်မံအီၤ ဒီးပဒီပုၢ်ဝဲၢ်သၢဂၤ ပှၤအံၤဒ်တဝီသးပှၢ်ဒ်မၢလီၤနသုနၤ တၢ်ဂ့ၢ်တၢ်ကျိၤအိၣ်တၢ်တဲအီၤမံမံဒီး လၢသုလဲၤလၢတဝီသးပှၢ်ဒ်, အဃိန့ၣ်တဝီသးပှၢ်မ့ၢ်ယဲကိးနသု, ပှၤဒီပုၢ်ဝဲၢ်သၢဂၤန့ၣ် ကွၢ်သးမဲာ်သၣ်ကလံၤကျါ ကးသးဒီးဖျီကၠီ, ဒီးတဝီသးပှၢ်ဒ်ကွၢ်မနုၤဒ်လီၤတိၢ်လီၤဆီလဲၣ် တၢ်ဂ့ၢ်တၢ်ကျိၤဒ်တသ့ၣ်ညါဒံးဘၣ်တၢ်တဲအီၤပုၢ်ဒ့, ကးက့ၣ်ကးကိၣ်ဒ်တဂ့ၤ ပလဲၤမ့ၢ်တုၤမးပသ့ၣ်ညါဘၣ်တၢ်တၢ်လီၤ, ကဲခွါ ပက့ၤတခီတဝဲ, ပှၤတဘျီန့ၣ် အဝဲသ့ၣ်သ့ၣ်ဒီပုၢ်ဝဲၢ်သၢဂၤန့ၣ် ဟဲက့ၤပၠးဝဲဒၣ်ဖါချ့အခံန့ၣ်နီၤ, ဟဲက့ၤ ဟဲက့ၤ ဟဲက့ၤတုၤဝဲတဝီသးပှၢ်ဟံၣ်ခီၣ်ထံးလီၤဒီး ပှၤဝဲဒူဖိတဝီဖိလၢန့ၣ် တဝီသးပှၢ်ဒိကျိးလံနီၤ ကျိ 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 ကျိနီၤ ပှၤ တကၠိဖိန့ၣ် ပှၤဒူဖိတဝီဖိဒီးပှၤအိၣ်ဖှိၣ်လံ တဒၢတဂၤ တဒၢတဂၤ တဒၢတဂၤတဂၤ ဖှီၣ်သူၣ်က့သးပှၢ်လဲၤလဲၤနၤ, ကဲ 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 ဖိသ့ၣ်လံၤသၢနီၤ တဝီသးပှၢ်တဲဒၣ်မံမံန့ၣ်, ခါဒ်သးဒိထီၣ်ကျိး တမံမံန့ၣ် မ့ၢ်သုဟဲတုၤကိးဒဲးလံဧါ သုဟဲဖှိၣ်ကိးဒဲးလံဧါ, ပှၤလၢအကျါတၢ်န့ၣ် ဘၣ်ဒီးကျ့ညါ, ဒ်တၢ်တဝီသးပှၢ် ဟဲဒ်ဟဲလၢာ်လံဧါသ့နၤ တၢ်မၤမ့ၢ်တနၤဃုာ်ဒီးထွံၣ်ဒီးထီဒီးထိၣ်ဒီးဆီဒီးကျီၢ်ဒီးပနၢ်ဘၣ်ဒီး, ဘၣ်ဒီးဟဲလၢာ်မ့ၢ်ပှၤကညီသ့ၣ်တဖၣ်အံၤ တဝီသးပှၢ်ဒီးကွၢ်တၢ်ဝဲလဲၣ်နၤ ပှၤကညီထီဒုၣ်ဒီထၢဖဲလဲၣ်ဖဲလဲၣ်တၢ်တဘၣ်ဟဲ, မ့ၢ်တဲကလံတၢ်ဖဲန့ၣ်တဂၤလဲၣ် ဒဲလီၤနတၢ်ခိၣ်ထံၣ်ဘၣ်လဲၣ်, ဝဲတဘျီန့ၣ်ပှၤတသီၣ်တသဲန့ၣ်ဝဲလီၤဒီး, ကဲ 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 မံမံဒီးကနၣ်သးနီၤ, သးအိၣ်ဖှိၣ်လီၤနသုတၢ်တနံၤညါအံၤန့ၣ် တၢ်ဂ့ၢ်တၢ်ကျိၤန့ၣ် ကဲထီၣ်သး, အဃိန့ၣ် ဖိဒိၣ်ခွါလၢဖးဝဲဒၣ် ဖးချ့တဂၤအံၤန့ၣ် တၢ်ဂ့ၢ်တၢ်ကျိၤန့ၣ် ကဲထီၣ်သးဒီး ဖဲမဟါကီၤဒ်န့ၣ် အဝဲကွဲထီၣ်သးဒီးတကိးခွါတၢ်န့ၣ် လဲၤအီသံးလၢ ဘၣ်ဃးဘူးထီၣ်လၢပှၢ်ကျါ လၢဘူးထီၣ်လၢထံလီၤဆူတကပၤန့ၣ် တၢ်တဲအီၤ, ပှၤဝဲသးပှၢ်ဝဲတဲကီးယုၢ်ပူၤဃဲအီလီၤထံတကွံာ်နီၤ, ဒီးပှၤတဝၢဖိတဲအီၤ ဖျီၣ် တဝီသးပှၢ် နအိၣ်ဖှိၣ်လီၤဒီတက့ၢ် နတဲပှၤအီသံးဂ့ၢ်ကျိၤလၢ တဲဒီးပှၤလၢဘၣ်က့ၤလီၤအသးနၤ, ဟ့, ခိးဒီးခိးဒီး, အီထံအီနီတချုးဖဲလဲၣ်နၤ, အီၣ်ခိးအီၣ်ခိးအီၣ်ခိး, ယဘၣ်သးလၢသုတနာ်အီၤဘၣ်န့ၣ် ယအကစၢ်န့ၣ်အိၣ်ဖဲခီၣ်ထံးလီၤ. ကဲ သးကတဲပျးနၤဒီးဒၣ် ဖိဒိၣ်ခွါတဂၤန့ၣ် အတၢ်လဲၤအီသံးဒီးတမူတကိးလၢမနၤကီးလၢပှၢ်ပူၤန့ၣ်ဒီး အီသံးလၢသ့ၣ်ခံ, အဃိန့ၣ် ပှၤဟဲကိးထီၣ်လၢသ့ၣ်ခီၣ်ထံးတဂၤန့ၣ် တဲပိာ်မုၣ်ကလုၢ်, တဘျီန့ၣ်ကိးခွါန့ၣ် တၢ်စံၣ်လီၤဖဲသ့ၣ်ခီၣ်ထံးန့ၣ်, စံၣ်လီၤသ့ၣ်ခီၣ်ထံးလီၤမၢ်တကၠိဖိဒီး သီဝဲလၢဘီသိၣ်ကလုၢ်န့ၣ် သးဂဲၤထၢၣ်သးဖုးသးပျံၤသးဖုးတၢ်ကျါဒီး သးကွၢ်ကၠိလီၤထံအဘီသိၣ်ဖးဒိၣ်ဒ်န့ၣ် တၢ်ကၠီဝဲတမူတကိးန့ၣ်လီၤ တၢ်တဲအီၤဖိဒိၣ်သ့ၣ် ဖိဒိၣ်သ့ၣ်ကၢ်လံၤသ့ၣ် ဖိသ့ၣ်လံၤသ့ၣ်, အဃိန့ၣ် တၢ်ဂ့ၢ်တၢ်ကျိၤန့ၣ်ကဲလီၤ. သးတဲပျးန့ၣ်သုန့ၣ် တဒံးဘၣ်အဂၤဘၣ် အဃိန့ၣ် ဘၣ်သးလၢသုတနာ်အီၤသးဘၣ်ဒီး သးမၢကစၢ်ဝံၤလီၤ. ပှၤအီၣ်တဝီဖိလၢလီၤကီး ဟံ, အမ့မ့ၢ်လီၤယၤတၢ်တဲအီၤတဝီသးပှၢ် ပှၤဂုၤပှၤဂၤတနၤလဲၤနၤလၢပှၤအီသံးဖိဒ်, အဝဲမူနီၢ်ဝဲထွ့သ့ၣ်ဝံၤလီၤ. ပှၤအီသံးဖိတၢ်တဲပှၤဒီပုၢ်ဧၢ, ခွါ, သးတထွ့ထီၣ်ဘၣ်တဲဝဲ သးတဲနီၢ်ကီၢ်လီၤ. အဃိန့ၣ် သးလဲၤထံၣ်သးမၤသးချံကစၢ်တံၢ်နီၢ်လီၤ တၢ်တဲအီၤန့ၣ် မ့ၢ်တနၤလဲၤကွၢ်ဘၣ်. တဝီသးပှၢ်တဲအီၤ ကဲမ့ၢ်မ့ၢ်ဒီးအိၣ်ခိးဆိဘၣ်ကနီၤနီၤ. အဃိန့ၣ်ဒီး ပကဘၣ်မၤက့ၤကလဲၣ်, ပှၤကွၢ်ဝဲဒၣ်မိၤဆိဒီပုၢ်ဝဲၢ်သးသၢန့ၣ်နီၤ. ကဲတၢ်တဲအီၤဖိဒိၣ် တဝီသးပှၢ်တဲအီၤ, တမံၤမံၤတမံၤမံၤဂ့ၤဒီး တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဆိကမိၣ်ဆိကမးယလီၤ, ဟ့ၣ်ကူၣ်ဟ့ၣ်ဖးလိာ်သးသ့မံၤမံၤယါ. တၢ်ခါန့ၣ်ဒီး ပှၤတၢ်ခါတလဲၤထံၣ်ဘၣ်လၢမဲာ်ဒံးဝဲဒ်တယာ်တဘၣ်ဘၣ်နၤ တၢ်တဲအီၤတဝီသးပှၢ်. အဃိန့ၣ် ပသ့ၣ်ညါလီၤတံၢ်လီၤတံၢ်မ့ၢ်ဘီသိၣ်နီၢ်ကီၢ်ဒီး ဘီသိၣ်နီၢ်ကီၢ်ဒီးတယာ်တဘၣ်ဘၣ်. ဘၣ်သ့ၣ်သ့ၣ်န့ၣ် တဘျီတခီၣ်ဒီး ပှၤမူသ့ဒီးပှၤထံၣ်တမှံၤတၢ်အိၣ်ယံၤ. အဃိန့ၣ် ပကလဲၤကွၢ်ဆီၣ်ပၠးတထံၣ်, မ့ၢ်ဒီးမ့ၢ်ဒီး ပကဆၢတဲာ်ကလ့ခံတဘျီဒီး တၢ်တဲအီၤ. ကဲယဲတၢ်တဲအီၤ ကဲ, ပှၤအဲၣ်ဒိးလဲၤပၠးပခံတဂၤယါ, သုမ့ၢ်ဘၣ်သးလဲၤလဲၤသ့နီၤ, သုမ့ၢ်ဘၣ်သးလဲၤဝဲဒီး ကွၢ်လၢသုကစၢ်သးလီၤ. လဲၤဝဲသု လဲၤဝဲသု, ဘီသိၣ်ခီၣ်လီၢ်ဒီး ဟဲတုၤလၢတဝီနီၢ်ပၤထံးညါမ့ၢ်ပၠးလဲၣ်နၤ. ပှၤဝဲကၠီတၢ်ဖိတၢ်လုၢ်တဃ့တကွၢ်ကျါယံလီၤ. ကဲ ဖးချ့, ဒ်တဲ, နနဲၣ်ပၠးကျဲဒ်, လဲၤတၢ်မဲာ်ညါ. ပှၤဖးချ့န့ၣ်လဲၤတၢ်မဲာ်ညါနီၤ, လဲၤတၢ်မဲာ်ညါလီၤဒ်လၢပှၤဒူပရိပၠးသးခံန့ၣ် အိၣ်နီၤဂၤ 10 ဘျဲၣ်ဘျဲၣ်ယံၤလၢတဝီလၢဒၣ်ပှၤဒီပုၢ်ဝဲၢ်ခွါသၢဂၤန့ၣ်. တဘျီန့ၣ် အဝဲသ့ၣ်န့ၣ်လဲၤလံနၤ, လဲၤတလဲၤ, လဲၤတလဲၤ, လဲၤတလဲၤ ပှၤပမ့ၢ်တဲလၢဖဲန့ၣ် လဲၤတုၤဝဲဖဲသ့ၣ်ဖးဒိၣ်တခိၣ်န့ၣ်ခီၣ်ထံးနၤ. လဲၤတုၤဖဲသ့ၣ်ဖးဒိၣ်တခိၣ်န့ၣ်ခီၣ်ထံးလီၤ, တၢ်တဲအီၤဖါတံၢ်ဧၢ, အံၤမနၤကီးန့ၣ် သးဟဲအီသံးဖဲလီၤ နကွၢ်သ့ၣ်ခံန့ၣ်, သးထၢၣ်သးမၤဝဲဒံး သးတနီၣ်ကၠီဘၣ် အိၣ်ခိး လဲၤတၢ်ဟံးဆိဘၣ်စၢၤထၢၣ်ဖိမးဝဲဒံး. ပှၤတဘျီန့ၣ် ဖးချ့န့ၣ် လဲၤထီၣ်ဟံးထၢၣ်ဖိမးဖိဒီး ဟဲက့ၤလီၤကၠီန့ၣ်နၤ. ဟဲက့ၤလီၤကၠီလီၤနၤ ပှၤတဝီသးပှၢ်ဒီး အဝဲဒၣ်မိၤဆိသ့ၣ်တဖၣ်န့ၣ် အဝဲသ့ၣ်သ့ၣ်န့ၣ် တီၣ်ပြၢသးဖဲတၢ်ခိၣ်တၢ်ဃၢ်န့ၣ် ဟးလူၤစၢ်ကွၢ်တၢ်ယါဟီ, ယါဟီယါဟီနၤ. ဟးလူၤစၢ်ကွၢ်တၢ်ဒီး တဖျၢၣ်ဖိဘျီဒ်န့ၣ်, တဘျီန့ၣ် မိၤဆိလၢပုၢ်ဒ့ခွါတဂၤန့ၣ် တဲ, ဝဲဒီးဖါတံၢ်သ့ၣ် မံၤမ့ၢ်နဟဲလၢဒ် နဟဲလၢဒ် ဟဲလၢကိးဒဲးတဲဝဲ. ပှၤဒီးတဝီသးပှၢ်ဒီးပုၢ်အဝဲသ့ၣ်ဖဲန့ၣ် ဟဲညါနၤ, ဟဲဟဲတုၤဖဲတၢ်လီၢ်ဖဲန့ၣ် တကၢး, အဝဲထံၣ်ဝဲဘီသိၣ်ခီၣ်လီၢ်ဒ်ဒ်န့ၣ် ပှၤတပြံဘၣ်ဘီသိၣ်တဒုန့ၣ်, ဝ့ၢ်န့ၣ် ပှၤဒူဖိတဝီ အၢဒီးဘီသိၣ်ခီၣ်လီၢ်သပှၢ်ကတၢၢ်လီၤမးနၤနီၤ. တဘျီဒီးမိၤဆိလၢအဝဲကိးဒီးနီၤ, တဲ ပှၤနၤ, ဘီသိၣ်ခီၣ်လီၢ်သပှၢ်ကတၢၢ်လီၤမးနၤနီၤ, ဆိကမိၣ်သးလၢဖးချ့န့ၣ် လံၣ်အီၣ်လီတၢ်ဒီး, လံၣ်အီၣ်လီဝဲလဲၣ် တၢ်တဲအီၤခွါ ယၤနာ်က့သ့ၣ် ယအီသံးထဲလဲၣ်ထဲလဲၣ် ဘၣ်ဆၣ်သနာ်က့ တလံၣ်အီၣ်ကြီတၢ်ဘၣ်. ကဲမ့ၢ်တၢ်တဲအီၤခွါ မ့ၢ်မံၤမ့ၢ်ဒီး ဖဲမနၤကီးန့ၣ် ပှၤတွံၢ်နသကိးန့ၣ် ဘီသိၣ်က့ၤတွံၢ်န့ၣ် က့ၤတွံၢ်ကျဲကျဲက့ၤလဲၣ် တၢ်တဲအီၤ, မ်အတၢ်လိၤလၢတပှီၤကျါန့ၣ် နက့ၤနီၤတဲဝဲ. ကဲ, တဝီမ့မ့ၢ်လၢမိၤဆိဖးဒိၣ်န့ၣ်နီၤ တဲဝဲတဝီသးပှၢ်န့ၣ် ကဲတၢ်တဲအီၤတဝီသးပှၢ်ဧၢ, တမံၤမံၤတမံၤမံၤဂ့ၤန့ၣ်နီၤ ခါခါဒ်ကွဲထီၣ်က့ၤဘၣ်စၢၤလၢနပှၤဒူဖိတဝီဖိသ့ၣ်တဖၣ်န့ၣ် မုၢ်ဖါတံၢ်သ့ၣ်န့ၣ် မၢက့ၤလီၤဆိဘၣ်စၢၤလၢတဝီပူၤန့ၣ်, လၢတကပၤဒ်န့ၣ်နီၤ လၢသးပုၢ်ဒ့ခွါပသၢဂၤအံၤန့ၣ် ပကလဲၤစၢ်ကွၢ် ပကလဲၤလူၤပျါဘီသိၣ်ခီၣ်လီၢ်တထံၣ်, မ့ၢ်ပလဲၤအဂၤမ့ၢ်အါဒံးဘၣ်ဒီးတလိၤညါဘၣ်. အဃိန့ၣ် ပကွၢ်ထွဲသးနာ်က့သ့ၣ် တချုးဝဲဝးဘၣ် တၢ်တဲအီၤ. သ့သ့သ့ဖိဒိၣ် တမံၤမံၤတမံၤမံၤဒီး နလဲၤမ့ၢ်ဝံၤဒီးဟဲက့ၤတဲကျၢၤဂၤယီၤ. တၢ်ခါန့ၣ် တၢ်ဂ့ၢ်တၢ်ကျိၤန့ၣ် တလိၣ်ကိၢ်ဘၣ်တၢ်တဲအီၤဖါတံၢ်, ပလဲၤမ့ၢ်တုၤန့ၣ် မ့ၢ်ဟဲက့ၤန့ၣ် နသ့ၣ်ညါဝဲတၢ်တၢ်လီၤ. ဘျီတဝီသးပှၢ်ဒီး ကဲဖိသ့ၣ်လံၤသ့ၣ်, က့ၤထီၣ်က့ၤတခီက့ၤတခီ, ပတလိၣ်လဲၤပျးဝဲဒၣ်မိၤဆိဖးဒိၣ်သၢဂၤအခံဘၣ်, ပအိၣ်ခိးကနၣ်ကၠိဝဲလၢတဝီပူၤန့ၣ်ဘၣ်လီၤ. ပှၤတဘျီန့ၣ် ဖးချ့သ့ၣ်မနၤက့ၤလီၤပျးဝဲဒၣ်ပှၤဒူဖိတဝီဖိခံနၤက့ၤ, က့ၤက့ၤက့ၤခံတဒၢတဘျီဒီး, ကဲ, အိၣ်ဒီးက့ၤဝဲဒီပုၢ်ဝဲၢ်ခွါသၢလီၤ. အကၠီန့ၣ်ဒီးကဲပုၢ်ဒ့, တမံၤတမံၤန့ၣ် ပကလဲၤလူၤပျးဝဲဘီသိၣ်တဒုအခီၣ်လီၢ်တထံၣ်, အမ့ၢ်အကဲၤညီကတုၤဖျဲးတကကုာ်လဲၣ်. အဃိန့ၣ် အဝဲသ့ၣ်ဒီပုၢ်ဝဲၢ်သၢန့ၣ် တဲကတၢၢ်လီၤထၢၣ်လီၤပှၤကျိလံနီၤ, ရဒံးဘၣ်သးစဘၢၣ်စၢၤလီၤ, လၢအစုလိၤလီၤ, မ့ၢ်ထံၣ်ကပျးယၤအံၤ ခးတဘျီဃီလီၤနၤ. ပှၤတဘျီန့ၣ် အဝဲသ့ၣ်သၢန့ၣ် လဲၤပျးဝဲဘီသိၣ်ဒုန့ၣ်အခီၣ်လီၢ်နီၤ, လဲၤပျးဒီးလဲၤပျး, လဲၤပျးလဲၤပျးလၢတၢ်သွံၣ်န့ၣ်လီၤကၠီပျးကၠီ, ကၠီ, က့ၤတွံၢ်သရိာ်ပျးတၢ်လီၢ်န့ၣ် ပှၤ, တဘျီန့ၣ်အဝဲက့ၤ, လဲၤလူၤပျးဝဲဒၣ်ခီၣ်လီၢ်န့ၣ် လဲၤလူၤပျး, လူၤပျၢ်လူၤပျၢ်ဖးယံာ်ဝဲညါ ပှၤတကၠိဖိဒီးဝဲဖုမၤဆၢဖုဒီး ဒီးအဝဲထံၣ်ဝဲဒၣ်ပှၤတဂၤန့ၣ်အသံန့ၣ် အခိၣ်သၣ်ဃံန့ၣ် မဲာ်သၣ်ဘှဲကတဲာ်ဒီးလီၤလူၤလီၤလဲၤဒီး မ့ၢ်ဂုာ်လၢအယူၤဂၤဂၤညိၣ်ညၣ်ဒီး ပှၤတအိၣ်အါလၢၤဘၣ်နၤ, အိၣ်ထီၣ်က့ၤလၢအဃံအကွဲလၢအခံတကုာ်လီၤနၤ လၢခိၣ်သၣ်ဃံတဖျၢၣ် မ့မ့ၢ်အညၣ်သ့ၣ်တဖၣ်န့ၣ် လီၤမၢ်လၢာ်ကၠီနၤ, ဝ့ၢ်န့ၣ် တဘျီန့ၣ် အဝဲသ့ၣ်သၢန့ၣ် ဆၢထၢၣ်ကွၢ်လီၤဒီးယၤဟီ ဝ့ၢ်ဒီးဘီသိၣ်တဒုဒီး အိၣ်လၢပှၤကညီဒီး မ့ၢ်ဟဲဒီးထူးအထံးဖဲလဲၣ်တီလဲၣ်နၤ ဘီသိၣ်တဒု, ကဲ, ဝံၤဒ့, တမံၤတမံၤဝံၤန့ၣ် ပကဟးလူၤစၢ်ကွၢ်ဖဲတၢ်ကိၢ်တၢ်ဃၢၤဒံး မ့ၢ်လီၤတိၢ်လီၤဆီအိၣ်မံၤမံၤယါ, တဘျီန့ၣ် အဝဲသ့ၣ်ဒီပုၢ်ဝဲၢ်သၢန့ၣ် ဟးလူၤစၢ်ကွၢ်ဒီးယၤဟီ, ယၤဟီယၤ လူၤပျးဝဲဘီသိၣ်တဒုန့ၣ်ခီလီၤန့ၣ်နီၤ, လူၤပျးလီၤဘီသိၣ်ခိၣ်ဒုန့ၣ်တဖျၢၣ်ဖိန့ၣ် ပှၤပဒ့လၢဆံးန့ၣ်ကွၢ်န့ၣ် ကၠီကၠီ, နဟဲကွၢ်လၢဘျးတဝဲ, ဝါ, တဘျီန့ၣ် အဝဲသ့ၣ်သ့ၣ် ပကတဲမး ဟးလူၤစၢ်ဝဲဘီသိၣ်ခီလီၤန့ၣ် အတၢ်လဲၤဘံဘူဘံဘူဘံဘူဖဲလီၤဒီး, တဘျီဒီး အဝဲပုၢ်ဒ့ကိးလီၤဒီး အဝဲသ့ၣ်ကၠီဖဲန့ၣ် လဲၤကွၢ်န့ၣ်, လဲၤဘူးဒီး, ဘူးဒီးဝဲတုၤဝဲပုၢ်ဒ့ဆ့ၣ်နီၤကွၢ်တၢ်န့ၣ် အဝဲကွၢ်လီၤပှၤ, ထံၣ်ဘီသိၣ်တဒုန့ၣ် ခီလီၤဒုခီလီၤနၤ, ဘၣ်ဆၣ်သနာ်က့ တဘျီညါအံၤဒီး, အဝဲတၢ်အါထီၣ်လၢပှၤကညီခီလီၤတဂၤနၤဧၢ, ဝါ, လီၤကမၢကမၣ်ယဲနၤ န့ၣ် ကွၢ်လီၤဝဲဘီသိၣ်တဒုဒီး ပှၤတဲထီၣ်ဝဲဒၣ်ပှၤ ဘီသိၣ်တဒုတပြံဘၣ် မ့ၢ်နီၤ ကအိၣ်လၢနွံပျၢ်ဃိးပျၢ်ညါသု, န့ၣ်ဘီသိၣ်တဒုဒီး ပဟဲလူၤပျးခီလီၤဒီး မၤကဒံမၤကဒါ ပဟဲစၢ်ကွၢ်စၢ်ကွၢ် လူၤပျးလူၤပျးဒီး အါထီၣ်လၢပှၤကညီဒီးအခီလီၤ, ဘၣ်ဒီးယဆိကမိၣ်ဝဲဒၣ်တၢ်ဒီးပုၢ်ဒ့ဧၢ ပလီၢ်သူၣ်ပလီၢ်သးနီၤ, သးကနၣ်လၢအဘိစၢ် သးကွၢ်လၢတၢ်လီၢ်တၢ်ကျဲတဘိစၢ်အံၤဒံးဘၣ်ဒီး, ဘီသိၣ်တဒုတမ့ၢ်လၢဘီသိၣ်မူဆ့ၣ်မူဂီၤဘၣ်, ကဘၣ်ဒီးဘီသိၣ်ဝံနၤသုနၤ, အဃိန့ၣ် ပလီၢ်န့ၣ်သုသးဧါ ပှၤလၢပုၢ်ဒ့ခွါဒီး ကၠီဘၣ်မၤကယဲလီၤ, မၤယဲလီၤသ့ၣ်ညါဘၣ်, ပကလဲၤလူၤစၢ်ပျးဝဲဒၣ်နီၤ ခီလီၤနီတပဲာ်ဖိဒီး, အဃိန့ၣ် မံၤမံၤဒီး ပှၤတဂၤန့ၣ် အဆိၣ်န့ၣ် ပဟဲက့ၤစ့က့ၤလၢခံသ့လီၤတၢ်တဲ, အၢနၤ, ပှၤတဘျီန့ၣ် အဝဲသ့ၣ်ဒီပုၢ်ဝဲၢ်န့ၣ် လဲၤလူၤပျးဝဲဘီသိၣ်ဒုန့ၣ်ခီလီၤလံ, နလဲၤပှၤကညီန့ၣ်လဲၤ, ပှၤကညီတကြဲးဒဲးလၢဘီသိၣ်ခီလီၤန့ၣ် လဲၤပျးသးဒ်သိးသိးနၤ, ပှၤဝဲလဲၤစၢ် လဲၤလူၤပျးဝဲခီလီၤနၤ, လဲၤစၢ် လဲၤလူၤပျး, လဲၤလူၤ လဲၤလူၤပျး လဲၤပျး လဲၤပျး လဲၤပျးဒီး ပှၤဘီသိၣ်ခီလီၤလဲၤတုၤန့ၣ်ဒီး ပှၤကညီန့ၣ် ခီလီၤလဲၤတုၤန့ၣ်နၤဧၢ, ပှၤလီၤကမၢကမၣ်ယဲနၤ, တဘျီန့ၣ် အတၢ်ဟးဝ့ၤဟးဝီၤက့ၤခိၣ်က့ၤခံန့ၣ်တဖျၢၣ်ဝဲ အတၢ်န့ၣ် က့ၤပတုာ်န့ၣ်လၢ လ့ကပၤလိာ်ဘူးဒီးလၢထံလီၤဆူတကပၤန့ၣ်နၤဧၢ, ပှၤ တဘျီဝဲသ့ၣ်လဲၤတုၤန့ၣ်ဒ် အမၢသ့ၣ်မဲာ်ချံကျိၣ်ဒီးမးနၤဧၢ, မဲာ်ချံကျိၣ်တဘျီ ကွၢ်လီၤဝဲဘီဘျီညါအံၤန့ၣ် ဘီသိၣ်ခီလီၤန့ၣ်တဒု ဒီးပှၤကညီန့ၣ်ခီလီၤတဂၤ, ခိၣ်ဒီးန့ၣ်ဟဲလူၤပျးဝဲဒၣ်, ဘၣ်ဆၣ်သနာ်က့န့ၣ် တဘျီညါအံၤ ဖျါထီၣ်လၢပှၤကညီခီလီၤန့ၣ်ခံဂၤ ပှၤခီလီၤန့ၣ်လွံၢ်ပၤနၤဧၢ, ဝ့ၢ် တဘျီကွၢ်လီၤမဲာ်သၣ်ကလံၤကျါကလံၤဒီး ပှၤတၢ်တဲအီၤကၠီ တၢ်ဝဲညါယလိၤညါဘၣ်နၤဧၢ, မ့မ့ၢ်ဒီးဝဲမတၤဒုခီလီၤမတၤဒုခီလီၤလဲၣ်နၤ, တဘီသိၣ်ဘီသိၣ်ခီလီၤကဲထီၣ်က့ၤလၢပှၤကညီခီလီၤအံၤ ကဲထီၣ်ခံဂၤ, မ့ၢ်မတၤဒုခီလီၤယတယာ်တဘၣ်ဘၣ် တၢ်တဲအီၤကၠီ နကမၤက့ၤကလဲၣ်, မ့ၢ်နကလဲၤလူၤပျးလၢဆူမဲာ်ညါ မ့ၢ်နကက့ၤဒါလီၢ်ခံဧါ တဘျီကၠီတဲအီၤဒီး မံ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 ဒီး ပဟဲလူၤပျးဘၣ်လံ, ပကလဲၤလူၤပျးကၠီလၢကတၢၢ်ကတၢၢ်ဒ် မ့ၢ်ပထံၣ်တၢ်လီၤတိၢ်လီၤဆီအိၣ်ယၤ, အဃိန့ၣ်ကဲ မၤယံာ်မၤနီၢ်သးရ့ပုၢ်ဒ့, ပကလဲၤကၠိဆူညါလီၤ. ပှၤဒီပုၢ်ဝဲၢ်သၢန့ၣ် တဲသးဘၣ်နၢ်ဘၣ်နၢ်န့ၣ် ဝဲဖျီကဒီးဆူညါန့ၣ်နၤ. တဘျီဘျီဒီး အဝဲသ့ၣ်ဒီပုၢ်ဝဲၢ်သၢန့ၣ်နီၤ လဲၤပျးဝဲဘီသိၣ်တဒုန့ၣ်ခီလီၤန့ၣ် ပှၤခံဂၤန့ၣ်ခီလီၤန့ၣ်နီၤ လဲၤပျး လဲၤပျးလဲၤပျးတဖျၢၣ်ဖိန့ၣ် တၢ်ဒွးလူၤ အမါန့ၣ် ဘိတ့ယံၤန့ၣ် အိၣ်လီၤသ့ၣ်ဖးဒိၣ်ဖဲန့ၣ်ခံခိၣ်, ဖဲသ့ၣ်ဖးဒိၣ်ခံန့ၣ်ခံခိၣ်ခီၣ်ထံးန့ၣ်နီၤ အိၣ်ကဒီးဝဲသီခါဖဲန့ၣ်တပၤ ကဒီးဖံဝါဖဲန့ၣ်တပၤ အတၢ်ဆံၣ်နီၤအါထိးန့ၣ်, တဘျီဒီးအဝဲသ့ၣ်ဒီပုၢ်ဝဲၢ်သၢန့ၣ် ထံၣ်ထီၣ်ဝဲသီခါဒီးဖံဝါဒီးလဲၤလီၤဝဲ ဘူးဒီး ဘူးဒီးဘျီချံးလီၤခီလီၤဘါလီၤဝဲဖုသီခါန့ၣ်လီၤ. ဘါလီၤဝဲဖုသီခါဝံၤဒီးဖုသီခါသံကွၢ်န့ၣ် ကဲ တကးဖိသ့ၣ်ဧၢ, မ့ၢ်ဒီးသုဟဲတုၤလၢသးဝဲမ့ၢ်သုကလဲၤကက့ၤဖဲလဲၣ်နၤ, သံကွၢ်ဝဲန့ၣ်, သံကွၢ်ဒီးမ့ၢ်ပှၤဒီပုၢ်ဝဲၢ်ခွါလၢအဝဲကိးကတၢၢ်တၢ်န့ၣ်နီၤ တၢ်တဲပှၤဖုသီခါဧၢ ဒီးပဟဲဖဲတၢ်လီၢ်တၢ်ကျဲ ပထံၣ်လၢဘီသိၣ် ပဟဲလူၤဃုဘီသိၣ်တဒုအခီလီၤလီၤ တၢ်တဲအီၤ, ဘၣ်ဆၣ်သနာ်က့န့ၣ် ဘီသိၣ်တဒုအခီလီၤန့ၣ် ကဲထီၣ်လၢပှၤကူပှၤကညီမ့ၢ်လဲၤဒီးကျဲဖဲလဲၣ်တီၤလၢပတသ့ၣ်ညါဘၣ် တၢ်တဲအီၤ အဃိန့ၣ် ပဟဲဃုာ်ဒီးပတိၢ်နီၣ်လၢနၤလီၤ တၢ်တဲအီၤ တၢ်တဲအီၤ ကဲ တကးဖိပှၤသ့ၣ်ဧၢ, တကးဖိသ့ၣ်, တမံၤတမံၤန့ၣ်နီၤ ကျဲလၢအဂ့ၤကတၢၢ်န့ၣ် တလိၣ်လူၤဃုဘီသိၣ်တဒုန့ၣ်လၢၤဘၣ်. နမ့ၢ်ဃုနာ်ဂ့ၤသ့ၣ်န့ၣ် ကကဲထီၣ်တၢ်ကီတၢ်ခဲလၢနသုဂီၢ်လီၤ. အဃိဖုသီခါတဲပၠးနသုဒီး ခီဖျိသူၣ်ကိၢ်သးဂီၤလၢနဂီၢ်လီၤ တၢ်တဲအီၤ. တဘျီန့ၣ် ပှၤဒီပုၢ်ဝဲၢ်ခွါသၢန့ၣ် ကွၢ်သးယၢ်ဟီယၢ်ဟီလီၤဒီး ပှၤတဝံခိၣ်ဒိၣ်ခံဃၢလၢၤဘၣ်နီၤ. မ့မ့ၢ်လၢအကၠီဝဲၢ်ခိၣ်တၢ်တဲအီၤ ကဲ ဖုသီခါ မံၤမံၤဒီး ပတမၤယံာ်မၤနီၢ်သးလၢၤဘၣ်နီၤ, ပတမၤတံာ်တာ်နၤလၢၤဘၣ်, ပကက့ၤဆိကဒီးတပဲာ်ဒီး. တဘျီန့ၣ် အဝဲသ့ၣ်ဒီပုၢ်ဝဲၢ်ခွါသၢန့ၣ် ဘါလီၤဝဲဖံဝါဒီးသီခါဝံၤလီၤဒီး ဝဲဟဲက့ၤနၤနီၤ. ဟဲက့ၤ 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 တုၤလီၤဖဲဒူပူၤတဝီပူၤန့ၣ်နီၤ တဲပၠးဝဲတဝီသးပှၢ်လၢပှၤဒူဖိတဝီဖိ ဘၣ်ဃးလၢပှၤသံတဂၤန့ၣ် ဖဲန့ၣ်ဖဲန့ၣ်. တဘျီတဝီသးပှၢ်န့ၣ် မၢလီၤကဒီးဝဲဒၣ်ဒီးပှၤဒူသဝီဖိဖဲန့ၣ်တနီၤနီၤ, မၢပှၤလဲၤဒွဲၣ်ထီၣ်က့ၤ ပှၤလဲၤမၤဂ့ၤမၤဝါက့ၤဝဲဒၣ်ဘၣ်ဃးလၢပှၤသံတဂၤန့ၣ်အကၠိၣ်န့ၣ်နီၤ. တုၤလၢပှၤလဲၤဒွဲၣ်ထီၣ်က့ၤ ပှၤမၤဂ့ၤမၤဝါဝံၤတဘျီဒီး ပှၤတဖျီန့ၣ် အဝဲသ့ၣ်သ့ၣ်န့ၣ် ဟဲက့ၤအိၣ်ဖှိၣ်လီၤကဒီးလံနီၤ. ဟဲက့ၤအိၣ်ဖှိၣ်လီၤကဒီးဘျီန့ၣ်နီၤ, မ့ၢ်ဘၣ်ဃးလၢတဝီသးပှၢ်န့ၣ် တဲထီၣ်ဝဲဒၣ် ဖိဒိၣ်သၢန့ၣ်နီၤ, ပှၤဒီပုၢ်ဝဲၢ်ခွါသၢန့ၣ် ကဲ ပလဲၤဖိဒိၣ်, ဘၣ်ဃးဒီးနလဲၤဃုလူၤပျးဝဲဒၣ်ဘီၣ်သိၣ်တဒုန့ၣ် အခီလီၢ်န့ၣ် တၢ်အိၣ်သးန့ၣ် မၤသးဒ်လဲၣ်တတဲ, တမံၤမံၤတမံၤ သုကဲတဲပျးအီၤတထံၣ် တၢ်တဲအီၤ. မ့ၢ်ဘီၣ်သိၣ်တဒုန့ၣ် ဟဲဒၣ်ထိးအထံဖဲလဲၣ်ဖိဒိၣ်, မ့ၢ်နသ့ၣ်ညါယၤ တၢ်တဲအီၤ. ပှၢ်နၤ ပဒီပုၢ်ဝဲၢ်ခွါလၢအဝဲကိးဒီးမိၤဆိလၢဝဲၢ်ကိးန့ၣ် တဲဝဲဒၣ်ပှၤ တဲဝဲဒၣ်တၢ်ဂ့ၢ်ဝဲဒုန့ၣ် တဲလီၤတံၢ်တဘၣ်ဒံးဘၣ်နၤဧၢ တၢ်တဲအီၤဖါတံၢ်. ဘၣ်မနုၤဃိလၢယကွၢ်လၢတၢ်အိၣ်သးဝဲအံၤန့ၣ် ယပလၢၢ်ဘၣ်န့ၣ် ယဆိကမိၣ်ဒ်ဘီၣ်သိၣ်တဒုဒီး တမ့ၢ်ဘီၣ်သိၣ်လၢကလီကလးဘၣ် မုၢ်ဆ့ၣ်မုၢ်ဂီၤဘၣ် တၢ်တဲအီၤ. ဒီးတမ့ၢ်ဘီၣ်သိၣ်ကလးမုၢ်ဆ့ၣ်မုၢ်ဂီၤဒီး အကဲဒီးဘီၣ်သိၣ်ဒုလၢတကလုာ်လဲၣ် တၢ်တဲအီၤဖိဒိၣ်. ပှၢ်နၤ ဘီၣ်သိၣ်တဒုဒီးဘၣ်တၢ်ကအိၣ်ဒီးတၢ်ဂ့ၤတၢ်ဝါနၤ တၢ်တဲအီၤ. ဒီးဘီၣ်သိၣ်ဒီးအိၣ်ဒီးတၢ်ဂ့ၤတၢ်ဝါဒီး ဘီၣ်သိၣ်ဒုလၢတကလုာ်လဲၣ် နကဲတဲမ့ၢ်စ့မ့ၢ်လ့ဒံးဖိဒိၣ် တၢ်တဲအီၤ. သးကတဲနသုလိၤလိၤဒ်ယဲနီၤ, သုပျံၤတၢ်တဂ့ၤအီၤ တၢ်တဲအီၤ. အဃိန့ၣ်ဒ်သိးသးလဲၤဃုဝဲဒၣ်ဘီၣ်သိၣ်တဒုန့ၣ် အခီလီၢ်န့ၣ် ယံာ်ထီၣ်လၢန့ၣ် သးထံၣ်န့ၣ် ဘီၣ်သိၣ်တဒုန့ၣ် အခီလီၢ်လီၤမး ကဲထီၣ်က့ၤလၢပှၤကညီခံဂၤအခီလီၢ်. အဃိန့ၣ် သးဆိကမိၣ်သးဒ်ဘီၣ်သိၣ်ဝဲဒ်တမ့ၢ်ဒ်ဘီၣ်သိၣ်မုၢ်ဆ့ၣ်မုၢ်ဂီၤဘၣ်နီၤ, ကကဲထီၣ်ဘီၣ်သိၣ်ဝံနါလီၤ တၢ်တဲအီၤ. ပှၢ်တဘျီန့ၣ် အဝဲသ့ၣ်သ့ၣ်န့ၣ် ကွၢ်သးမ့ၢ်သးယၤဟီယၤသီၣ်ညါဖဲန့ၣ် ပလူပျါပလူပျါ အိၣ်ဘှံးအိၣ်ဘှီၣ် အိၣ်ဘှံးအိၣ်ဘှီၣ် ဖိသ့ၣ်လံၤသ့ၣ်ဧၢ တၢ်တဲအီၤ. ကဲဖိဒိၣ် မ့ၢ်ဘၣ်ဃးလၢတၢ်ဂ့ၢ်တၢ်ကျိၤဝဲန့ၣ် နကမၤက့ၤယလဲၣ် တၢ်တဲအီၤ. ပှၢ်ခါခါဒီးမၤတသ့မၤတဘၣ်ဒံးဘၣ် တၢ်တဲအီၤ. ဖါတံၢ်တမံၤမံၤတမံၤမံၤဒီး ပကအိၣ်ခိးကွၢ်နီၣ်တတီၤဖိဒီး မ့ၢ်ဘီၣ်သိၣ်တဒုမ့ၢ်ကဖျိးက့ၤလၢယံာ်ယါကဟဲမၤတၢထီၣ်တီၤလီၤတၢ်ဒံးဧါ, ပကခိးကွၢ်ကနီၣ်တတီၤဖိဒီး တၢ်တဲအီၤ. သ့သ့တဘၣ်နီတမံၤဘၣ် တဝီသးပှၢ်တၢ်ကဲ တၢ်တဲအီၤ ဖိသ့ၣ်လံၤသ့ၣ်ဧၢ, စးထီၣ်မုၢ်တနံၤန့ၣ်ခါဆူညါအံၤန့ၣ် သုမ့ၢ်ဟးဃုအီၣ်ဃာ်တၢ်မ့ၢ်ဂ့ၤ, သုလဲၤလၢသုဃုာ်သုသံမ့ၢ်ဂ့ၤ, ဟးကြီဟးနၢ်ကၠီၤတဂၤတဂ့ၤအီၤ, မ့ၢ်ဟးန့ၣ်ဟးန့ၣ်လွံၢ်ဂၤယဲၢ်ဂၤ တၢ်တဲအီၤ ဟးဂၤမ့ၢ်အါတကဲး, သုဟးကြီတဂၤဒီး ပှၤဘၣ်ဒီးသုဘၣ်ဖုးလီၤ မ့ၢ်တိၢ်နီၣ်လီၤဘီၣ်သိၣ်တဝူဒုန့ၣ်ဒီး ဘၣ်သုတၢ်ဟဲဝံၤအၢ တၢ်တဲအီၤ. မ့မ့ၢ်ပှၤဒူဖိထီဖိန့ၣ် အၢၣ်လီၤအီလီၤမူမူနီၢ်နီၢ်နၤ, ဘျီဒ်တဘျီန့ၣ် အဝဲသ့ၣ်န့ၣ် တီၢ်ဖျါသးက့ၤဝဲလၢတဂၤကစၢ်ဟံၣ်တဂၤကစၢ်ဃီ က့ၤမၤဝဲတဂၤလၢတၢ်ဖံးတၢ်မၤနီၤ. ဖဲဝဲဒၣ်မိၤဆိဒီပုၢ်ဝဲၢ်ခွါသၢန့ၣ် ဟဲက့ၤဝဲလၢဟံၣ်အဃီနီၤနီၤ, ဟဲက့ၤဝဲလၢဟံၣ်အဃီန့ၣ် အဝဲသ့ၣ်ဒီပုၢ်ဝဲၢ်သၢန့ၣ် တတဲဖျါဘၣ်ဃးပှၤဒူဖိတဝီဖိဘၣ်ဃးလၢအဝဲသ့ၣ်သ့ၣ်လဲၤတိၢ်ဝဲဒၣ် သီခါတပၤဒီးဖံဝါတပၤန့ၣ်ဘၣ်, တတဲကျီတဆိကမိၣ်တၢ်ဂ့ၢ်တၢ်ကျိၤနီတမံၤဘၣ်, တၢ်ဆိကမိၣ်သီခါမုၢ်ဆ့ၣ်မုၢ်ဂီၤဒီးဖံဝါမုၢ်ဆ့ၣ်မုၢ်ဂီၤယလီၤ. တဘျီန့ၣ် အဝဲသ့ၣ်န့ၣ် အိၣ်ဒီးဖဲန့ၣ် တနံၤနံၤတသီသီ, တနံၤနံၤတသီသီနီၤ, တၢ်တဲဖဲတၢ်တနွံ ဖဲတၢ်ခံသီသၢသီအတီၢ်ပူၤန့ၣ် တထံၣ်လၢဘီၣ်သိၣ်ဒ်ဟဲမၤတၢထီၣ်တၢလီၤတၢ်ကဒီးက့ဘၣ်, တၢ်တဲဝဲဒၣ်. အဃိန့ၣ် ပှၤနဘၣ်တီၤဂီၤန့ၣ် နပှၤထံၣ်လၢ သီခါတပၤဒီးဖံဝါတပၤန့ၣ် အတၢ်ဟဲလီၤကြီဆိနၤဧၢနၤ, ပှၤဟဲလီၤဖဲဒူဖိတဝီပူၤတဝီပူၤန့ၣ် နန့ၣ်ပှၤဒူဖိတဝီဖိဒီးသူၣ်ခုသးခုသၢ ဘၣ်မနုၤဃိလၢအဒူဖိတဝီဖိန့ၣ် အိၣ်လၢကစၢၢ်ခိၣ်ကလိကျါ တတိဒီးသီဘူၣ်သီခါဘၣ်နၤနီၤ. အဃိန့ၣ် မ့ၢ်ထံၣ်ထီၣ်သီခါဟဲဖျါဘၣ်တဘျီဘျီန့ၣ် အဝဲသ့ၣ်သ့ၣ်န့ၣ် သူၣ်ခုသးခုလီၤ. ဆွံလီၤဝဲဆိ, ဆွံလီၤန့ၢ်ဆိသီခါဆိဒီးဖံဝါဆိန့ၣ်နီၤ. တုၤမ့ၢ်အဝဲသ့ၣ်ဆွံလီၤဝဲသီခါဖံဝါဆိဝံၤလီၤဒီး သီခါဒီးဖံဝါန့ၣ် ဟ့ၣ်အီၤတၢ်ထုကဖၣ် သးကမဲာ်ဆၢဂ့ၤဆၢဝါဝဲဝံၤလီၤဒီး သီခါဒီးဖံဝါန့ၣ် ဟဲက့ၤနၤနီၤ. ဟဲက့ၤဟဲက့ၤဟဲက့ၤလၢလီၤမၢ်ဖဲပှၢ်ပူၤန့ၣ်နီၤ. တၢ်မၤလၢပှၤဒူဖိတဝီဖိဒီးတသ့ၣ်ညါဝဲဒၣ် မ့ၢ်ဝဲဒၣ်သီခါတပၤဒီးဖံဝါတပၤအံၤန့ၣ် မ့ၢ်အဝဲအိၣ်ဆိးအလီၢ်ကျဲဖဲလဲၣ်တက့ၢ်လီၤ ပှၤတသ့ၣ်ညါယဲၢ်ဘၣ်. တဘျီဃီန့ၣ်နီၤ ပှၤမုၢ်ဟါကဒီးတဟါလံနီၤ. ပမ့ၢ်တဲလၢပုၢ်န့ၣ် ပှၤမုၢ်ဟါပှၢ်ဖဲတၢ်တနၤန့ၣ်နီၤ တၢ်တဲဝဲဒၣ် ဘီၣ်သိၣ်န့ၣ်ဟဲလီၤအီၣ်ဝဲဒၣ်ပှၤဒူဖိတဝီဖိတၢ်ပိာ်ခွါတဂၤန့ၣ်နီၤ. အကျီၢ်ပနၢ်ကျီၢ်တကရၢန့ၣ် ပှၤပာ်ပျဲယၤဒ်သံမၤညီကိးဒုဒီး အကျီၢ်န့ၣ် ပနၢ်တမ့ၢ်အိၣ်အါယဲၢ်ဘၣ်. တၢ်ကရၢန့ၣ် တၢ်အိၣ်ဖဲလွံၢ်ဒုဧါ သၢဒုလွံၢ်ဒုဖဲန့ၣ်ယဲၢ်လီၤ. ပှၤပတုၤလၢမုၢ်ဝါထီၣ်လီၤန့ၣ်နီၤ တၢ်ပိာ်ခွါန့ၣ် ပျၢ်မဲာ်ပျၢ်နါဝဲကွၢ်ကျီၢ်ဖိန့ၣ်နီၤ. ပှၤတဘျီတကလဲၤပျၢ်လီၤကျီၢ် တကလဲၤပျၢ်လီၤပနၢ်ဒီးဆိကမိၣ်ဝဲ ပှၤလဲၤကွၢ်ဖဲကျီၢ်ကရၢၢ်ပနၢ်ကရၢၢ်ပူၤန့ၣ် ဖဲဟံၣ်လီၢ်ခံန့ၣ် ပှၤဝဲဖုးမၤစၢၤဖုးဒီး အကျီၢ်ပနၢ်သ့ၣ်တဖၣ်န့ၣ် သံမၤလၢကၠီနီၤ. ကွၢ်ဒံးပှၤဝဲဖုးမၤစၢၤဖုးလီၤဒီး ပှၤဟဲက့ၤစံၣ်လံန့ၣ် အဟံၣ်န့ၣ် ဘၣ်နီၣ်တဝီဃၢၤတကပၤလံလီၤနီၤ. ပှၤတဘျီန့ၣ် အဝဲစံၣ်လံ လၢစံၣ်မၤတူၢ်တူၢ်တကိး ဝ့ၢ်တဝီသးပှၢ်, ဝ့ၢ်တဝီသးပှၢ်ဧၢ, ယကအဲၣ်ဒိးတဲနၤတၢ်ဂ့ၢ်တမံၤ, ကအဲၣ်ဒိးတဲနၤတၢ်ဂ့ၢ်တမံၤနီၤ. ပှၤတဝီသးပှၢ်ဂဲၤထၢၣ်ဒီးဖဲလဲၣ်နၤ ဟဲကိးဒီးတၢ်တဂၤဒီးလံနၤ မတၤတဂၤလဲၣ်နၤ ကၠီသိကၠီဝါ ကွၢ်လီၤဘၣ်လၢဖိဒိၣ်ဒီး ဖိလီၤဖိဒိၣ်တံၢ် ဒီးနဟဲကိးမးတၢ်လၢဂီၤဂီၤနီၢ်ကုဒီး မ့ၢ်မတၤဒုးတၢ်ဂ့ၢ်တၢ်ကျိၤလီၤတၢ်န့ၣ်, နကဲတဲပၠးဖါတံၢ်ဒံး. ပှၤတၢ်တဲအီၤဖါတံၢ်ဧၢ, ဘီသိၣ်, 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 ဟါ, ဘီသိၣ်ဖျိးဖိဒိၣ်, ဘီသိၣ်ဖျိး. ပှၤဘီသိၣ်လၢမနၤဂီၤလံ, ဒ်အံၤဒီးဘီသိၣ်တဒုန့ၣ် အတၢ်ဟဲလီၤမၤတၢထီၣ်တၢလီၤတၢ် တၢ်ဟဲအီၣ်ပသ့ၣ်ထုးသးကျီၢ် ဟဲအီၣ်ပသ့ၣ်ထုးသးပနၢ်သ့ၣ်တဖၣ်န့ၣ် အတၢ်သ့ၣ်ညါကိးဒုဒဲး, ကျီၢ်တကရၢန့ၣ် တအိၣ်တီနီၢ်ဒုဒုလၢၤဒီး အဝဲဟီ, ဘီသိၣ်သ့ၣ်တဖၣ်ကတၢၢ်လၢဖိဒိၣ်တဝဲ, သပှၢ်ကတၢၢ်လီၤ ပတံၢ်ဧၢ ဒီးပကလံၣ်ပလီနမနုၤနၤလဲၣ် တၢ်တဲအီၤ ပှၤတဘျီသဝီသးပှၢ်တဲ အိၣ်ခိးအိၣ်ခိးအိၣ်ခိးဖိဒိၣ်, ဖါတံၢ်ကဒိထီၣ်ကျိးထံၣ်တဝဲဒၣ်, ပှၤတဘျီသဝီသးပှၢ်န့ၣ်နီၤ ဖီၣ်ဒီးနလဲၤတဘိန့ၣ် ဒိထီၣ်ကျိးလံ, ကျိ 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 ကျိနီၤ ပှၤတကၠိၢ်ဖိန့ၣ် ပှၤဒူဖိတဝီဖိဒီးဟဲလံနီၤ တၢ်မၤလၢပှၤမ့ၢ်အိၣ်လၢသဝီကတီၢ်ထံးလၢစံာ်ကတီၢ်ထံးသ့ၣ်မးဒီး ပှၤမ့ၢ်ဒိကျိးတနၢ်ဟူဘၣ်ဒံးဧါ သဝီသးပှၢ်န့ၣ် မၢလီၤပှၤဖဲခီၣ်ထံးန့ၣ် လဲၤကိးဒီးဝဲဒၣ်မိၤဆိဖးဒိၣ်သၢန့ၣ်ဒီး ပှၤ အိၣ်ဒီးဖဲန့ၣ်တယံာ်တမီၢ်န့ၣ် ပှၤဒူဖိတဝီဖိဒီးဟဲညါ ပှၤဆ့ၣ်နီၤကနၣ်တၢ်တဂၤ တဂၤတဂၤဂၤပာ်ဃုာ်ဒီးမိၤဆိသီန့ၣ် ဆ့ၣ်နီၤဖဲတၢ်ကတီၢ်ထံးန့ၣ်နီၤ, ဒီးတၢ်တဲအီၤပျီသဝီသးပှၢ် ဒီးနဒိကျိးတၢ်တနံၤညါဒီး မတၤဒုးတၢ်ဂ့ၢ်တၢ်ကျိၤလီၤတိၢ်လီၤဆီအိၣ်ကဒီးလဲၣ် တၢ်တဲအီၤ, ကဲ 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 ဖိသ့ၣ်လံၤသ့ၣ်ဧၢနီၤ သးကအိၣ်ဖှိၣ်လီၤကဒီးတဘျီဒီး တမံၤတမံၤန့ၣ်နီၤ အိၣ်ဘှံးအိၣ်ဘှီၣ်အသီၣ်ပလၢပလၢ်တဂ့ၤ, အဃိန့ၣ် ဘီသိၣ်တဒုဒုးဟဲမၤတၢထီၣ်တၢလီၤကဒီးပတၢ်ဒီးလံ တဲဝဲဒၣ်, ဘီသိၣ်ဖျီၣ်တၢ်တဲအီၤ အိၣ်ဖျီၣ် ဘီသိၣ်တဒုန့ၣ် တဲဝဲဒၣ် အတၢ်အီၣ်ဝဲဒၣ်ဖိဒိၣ်ခွါအံၤအကျီၢ်ပနၢ်ဒီး ပှၤအတၢ်သံမးဒီကရၢဒဲးလီၤ တၢ်တဲအီၤ, တဘျီဒီး မ့မ့ၢ်လၢဖါချၢးတၢ်တဲအီၤ ဟီလီၤခွါ, ဒီးဘီသိၣ်အီၣ်ကျီၢ်ပနၢ်ဖျၢၣ်တကုာ်လီၤ တၢ်တဲအီၤ, ဒီးတၢ်အီၣ်သးလၢသးကျီၢ်ကရၢပနၢ်ကရၢလၢန့ၣ် တၢ်တဲအီၤ တၢ်သံလၢကၠီတဒုမးတအိၣ်တီၢ်လၢၤဘၣ်နီၤ ဟီၣ်မးအံၤ ပှၤ တဘျီဒီး မ့မ့ၢ်လၢပကတဲမးတဝီသးပှၢ်ဒီးကွၢ်ဃီၤဒီးဒီပုၢ်ဝဲၢ်ခွါသၢန့ၣ် ကဲဖိဒိၣ်, တံၤတဲ, ဒီးသုသၢန့ၣ် သုတၢ်လဲၤခီဖျိဘၣ်ဃးလၢမိၤဆိတကပၤဒီးတဘျုးနံၣ်တဘျုးလါညါ, အဃိန့ၣ်ဘၣ်ဃးတၢ်ဂ့ၢ်တၢ်ကျိၤဝဲန့ၣ် သုဆိကမိၣ်ဆိကမးယလၢတၢ်တဲအီၤ, ဒီးမံၤမ့ၢ်ဒီးတံၤ ပကလဲၤကွၢ်ဆၢပၠးဒံးဧါ တၢ်တဲအီၤ ကဲဖိဒ့, နကဲလဲၤနဲၣ်ပၠးနကျီၢ်နပနၢ်သ့ၣ်တဖၣ်န့ၣ်ဒ် ကလဲၤကွၢ်ဆၢဘျးတဝဲဒၣ်, ဝါတဘျီန့ၣ် ပှၤဒူဖိတဝီဖိန့ၣ် သီၣ်ဒီးပလုာ်ပလၢ်ပလုာ်ပလၢ်လဲၤပၠးဝဲဒၣ် ဖိဒိၣ်ခွါန့ၣ်ခံလံန့ၣ်, အဝဲလဲၤလဲၤလဲၤဖိဒိၣ်ခွါန့ၣ် ဖဲဟံၣ်လီၢ်ခံန့ၣ် ကျီၢ်ကရၢဝဲန့ၣ် ဘူးဘူးလီၤ. ပှၤတကၠိၢ်ဖိန့ၣ်နီၤ ပဝဲသ့ၣ်လဲၤတုၤလီၤန့ၣ်နီၤ ကွၢ်ဒံးဖုမးဆၢပထံၣ်ဝဲအကျီၢ်ပနၢ်န့ၣ် တၢ်သံမးဝဲတဒု တဒု တဒုတဒုန့ၣ် ပှၤကစၢ်ကွၢ်ဒီးသူၣ်ဘၣ်ဒိသးဘၣ်ဒိယံၤနီၤနီၤ. တဘျီန့ၣ် တဝီသးပှၢ်ဒီးကွၢ်လၢဖိဒိၣ်ဧၢ, တံၤတဲမၤသ့မၤတဘၣ်ဘၣ်နီၤ တၢ်ဟဲဝံဟဲကၠီၤန့ၢ်ဝဲကဲလီၤ. ပကဲထီၣ်ဝဲဒၣ်ပှၤနီၢ်ဖှီၣ်နီၢ်ယာ်လီၤနီၤ ဘၣ်မၤတၢ်နးနးကချုးလၢပကျီၢ်ပနၢ်သ့ၣ်တဖၣ်တၢ်သံကဒီး အဃိန့ၣ်ကဲ မ့ၢ်ဘၣ်ဃးလၢနကျီၢ်နပနၢ်သ့ၣ်တဖၣ်န့ၣ် ကမၤက့ၤလၢတံၤတဲ ပှၤတံၤ တၢ်တဲတဝီသးပှၢ် သးကျီၢ်သးပနၢ်သ့ၣ်တဖၣ်ဒီး သးအီၣ်ဒီးသးအီၣ်သးသးတတိၤဘၣ် ခီဖျိသးမၢအီၤထဲဘၣ်အီၤ. အဃိန့ၣ် ပှၤကညီလၢညါပမိၢ်စိၤပၢ်စိၤယါတနီၤနီၤ အိၣ်ဒံးမးခါခါသ့ၣ်မ့ၢ်တၢ် အဃိန့ၣ် ဘၣ်ဃးလၢကျီၢ်ပနၢ်သ့ၣ်တဖၣ်န့ၣ် အညၣ်န့ၣ်တအီၣ်ဝဲဒၣ်ဘၣ် ခီဖျိလၢမၢအဝဲဒၣ်တၢ်ထဲစံာ်ထဲလီၢ် ထဲတၢ်သ့ၣ်တဖၣ်န့ၣ် ဘၣ်မၢအီၣ်ကျီၢ်ဘၣ်မၢအီၣ်ပနၢ်န့ၣ် အဝဲသ့ၣ်ဒိလီၤဒ်သိးမိၢ်တဂၤပၢ်တဂၤယလီၤ. အဃိန့ၣ် သ့ၣ်သ့ၣ်န့ၣ် တအီၣ်ဝဲဒၣ်ကျီၢ်ပနၢ်ဘၣ် တနီၤနီၤန့ၣ် တမ့ၢ်လၢအီၣ်တဘူၣ်အီၤတမ့ၢ်ဘၣ် အီၣ်ဝဲဘူး တၢ်မၤတအီၣ်ဝဲဘၣ်သဲးသဲးလီၤ တၢ်န့ၣ်လဲၤသးယဲန့ၣ်တယၤ တၢ်တဲအီၤဖါတံၢ် ဘၣ်ဒီးသးကျီၢ်သးပနၢ်စ့ၢ် သးမၢအီၣ်တၢ်တဘျုးနံၣ်တဘျုးလၢသးအီၣ်ဒုးသးအီၣ်သးတတိၤဘၣ်. အဃိန့ၣ် တမံၤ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 ဒီး သးဆိကမိၣ်သးဒ်သးကဘၣ်ခူၣ်လီၤလီၤအသး သးကျီၢ်သးပနၢ်သ့ၣ်တဖၣ်အံၤ. ပှၤတဘျီန့ၣ် အဝဲသ့ၣ်ဒီပုၢ်ဝဲၢ်ခွါသ့ၣ်န့ၣ် ကွၢ်သးမဲာ်သၣ်ကလံၤကျါ ကလံၤကျါ ပှၤကၠီဒိၣ်န့ၣ် အီၣ်ဝဲဘၣ်လံနၤ. တဘျီန့ၣ် တၢ်တဲအီၤကဲဖုဒ့ တမံၤတမံၤဒီး နမ့ၢ်လဲၤခူၣ်လီၤနကျီၢ်နပနၢ်ကၠိတတူဒီး ကၠီဒိၣ်အဲၣ်ဒိးဃ့နၤခွဲးတမံၤနၤ တၢ်တဲအီၤ. ဒီးကၠီဒီးနမ့ၢ်အဲၣ်ဒိးဃ့ခွဲးမနုၤလဲၣ် နကဲတဲပၠးသ့ တၢ်တဲအီၤ. ကဲ နကျီၢ်နပနၢ်လၢအသံသ့ၣ်တဖၣ်အံၤ ဖုဒုးဘၣ်ကၠီထံၣ်မး တၢ်တဲအီၤ. ဒီးတဝီသးပှၢ်တဲအီၤ ဖိဒိၣ်နကမၤနၤလီၤ တံၤတဲ နကအီၣ်လၢာ်ဧါတၢ်န့ၣ်. တမ့ၢ်သးကအီၣ်ဘၣ် တၢ်တဲအီၤ သးကဒိးကအဲၣ်ဝဲဘီသိၣ်လီၤ တၢ်တဲအီၤ. ဒီးဘီသိၣ်န့ၣ် ကဟဲကွၢ်တၢ်ယၤဖိဒိၣ်တဝဲ. ပှၤတၢ်တဲအီၤဖိဒိၣ် အဝဲဒၣ်ဖါတံၢ်ဧၢ ဒ်သိးသးသ့ၣ်ညါသးတၢ်လဲၤခီဖျိအီၤအသိးန့ၣ် တၢ်လၢဘီသိၣ်အံၤန့ၣ် အအီၣ်ဝဲဒၣ်ဆါအီၣ်မ့ၢ်တလၢာ်ဘၣ်န့ၣ် အကဘၣ်ဟဲက့ၤအီၣ်ဝဲဒၣ် တမံၤမံၤတမံၤန့ၣ် အဖီၣ်စိဖီၣ်စဲတဂ့ၤ. အတၢ်ကဘၣ်ဟဲက့ၤအီၣ်ဝဲဒၣ်အဆါအီၣ်တခါဒ်လီၤတံၢ်ဘၣ်လံ သးသ့ၣ်ညါလီၤတံၢ်လီၤ တၢ်တဲအီၤ. ဒီးမ့မ့ၢ်သ့ၣ်ညါဆိသးနကပာ်အုၣ်က့ၤန့ၣ်ဒီး တၢ်တဲအီၤဖိဒိၣ် န့ၣ်ဒၣ်မး နဟ့ၣ်လီၤခွဲးကကဲဧါ တၢ်တဲအီၤဖိဒိၣ်. မၤသ့မၤတဘၣ်လၢၤဘၣ်တံၤတဲဝဲဒၣ် ကျီၢ်ပနၢ်သ့ၣ်တဖၣ်ဒီးအသံလံဒီး အသံဒီးပှၤမ့ၢ် ဒိးကအဲၣ်ဝဲဘီသိၣ်မ့ၢ်ကဲထီၣ်သ့ၣ်မတၤဒီး ကကဲထီၣ်တၢ်ဘျုးတၢ်ဖှိၣ်လၢပှၤဒူဖိတဝီဖိလၢအဂုၤအဂၤအဂီၢ်က့ ခံမံၤတမံၤဒီးသးကျီၢ်သးပနၢ်သ့ၣ်တဖၣ်ကကဲထီၣ် hero ယဲနၤ. တၢ်လၢကွဲးနၤ အကျီၢ်ပနၢ်သ့ၣ်အဘျုးအဖှိၣ်ကအိၣ်ထီၣ်ဝဲ တမံၤမံၤဒီးကွၢ်လၢနၤန့ၣ်ကၠီတၢ်တဲအီၤ. ကဲနကမၤက့ၤလီၤဖိဒိၣ်မ့ၢ်ဝဲဟ့ၣ်နၤခွဲးလံ. ပှၤတဘျီလၢ ကွၢ်တၢ်န့ၣ် ဖဲမိၤဆိဖးဒိၣ်ဖဲအဝဲကိးဒီးန့ၣ် ကွၢ်ဖဲတၢ်ပိာ်ခွါန့ၣ် ဟံၣ်ကပၤထံးန့ၣ် အိၣ်ဒီးသ့ၣ်ဖဲန့ၣ်တခိၣ်ယဲ. ကဲ တမံၤမံၤတမံၤမံၤဂ့ၤန့ၣ် တၢ်တဲအီၤပုၢ်ဒ့ တဝီသးပှၢ်သ့ၣ် မံၤမံၤန့ၣ် သးကအဲၣ်ဒိးတဲဒီးဖိကၠီလၢ အဝဲဒၣ်သ့ၣ်ဖးဒိၣ်တခိၣ်အံၤ အခံဒံးအီၤတၢ်တဲအီၤ. ပှၤတဝီဖိသ့ၣ်ဝဲ ကဲတၢ်တဲအီၤဖိဒိၣ်သ့ၣ်ကၠီလံသ့ၣ် အအံၤန့ၣ်ဝဲဒၣ်ဒီဖိကၠီလၢသ့ၣ်ခံနီၣ်ဖျၢၣ်တၢ်တဲအီၤ. ပှၤဒူဖိတဝီဖိန့ၣ် ဟံးန့ၢ်ဃဲၤဟံးန့ၢ်ကွၢ် ပှၢ်နၤကျီဝၣ်ယၤကျီဝၣ် တကၠိဖိန့ၣ် တ့ထီၣ်ဝံၤလီၤနၤ. တ့ထီၣ်လၢဝံၤလီၤဒ်န့ၣ် နတၢ်မုၢ်ဒုးတၢ်မုၢ်ပီဝးဒီးလၢသီဒီး ကဲ မၤက့ၤလီၤဒၣ်အံၤ တၢ်တဲအီၤဖါတံၢ်ဧၢ တမံၤတမံၤဒုး တၢ်ဆၢကတီၢ်ဒုးတဖးယံာ်က့ဒံးနီၤ က့ၤအိၣ်ဘှံးအိၣ်သါသ့လီၤ. ခီတုၤလၢမုၢ်နၤဟီမးနၤ. ပှၤတဘျီန့ၣ် ပှၤဒူဖိတဝီဖိတက့ၤလၢာ်နၤ အိၣ်တ့ၢ်က့ၤဒၣ်ပှၤဒီပုၢ်ဝဲၢ်သၢဂၤန့ၣ်ဒီး ပှၤဒဲကစၢ်န့ၣ်နၤ. ပှၤမ့မ့ၢ်လၢ အဝဲဒၣ်ပှၤဒဲကစၢ်န့ၣ်နီၤ ကွၢ်ထီၣ်ဝဲဒၣ်ပိာ်ဆိသၢန့ၣ်မဲာ်သၣ်န့ၣ်နီၤ ကဲတၢ်တဲအီၤကၠီ မ့ၢ်ဘၣ်ဃးလၢတၢ်တနၤညါန့ၣ်နီၤ သးအဲၣ်ဒိးအိၣ်ခိးနသုလၢသ့ၣ်ခံယံာ်ဒီး သးအဲၣ်ဒိးဆီကွၢ်ဝဲဘီသိၣ်ယံာ်တၢ်တဲအီၤ ဒီးသ့မ့ၢ်တၢ်တဲအီၤ ပုၢ်ဒ့ဘၣ်နီတမံၤဝဲလဲၣ်နီၤ ကဲ မ့မ့ၢ်လၢကၠီဝဲကိးန့ၣ် တဲဝဲဒၣ်ပုၢ်ဒ့လၢဖလးခံဂၤန့ၣ် တၢ်တဲအီၤပုၢ်ဒ့ဧၢ, တမံၤတမံၤဂ့ၤန့ၣ်နီၤ တၢ်တနၤညါန့ၣ် နသုခံဂၤန့ၣ် သုကဘၣ်အိၣ်ခိးဝဲဒၣ်ဘီသိၣ်တဒုန့ၣ် လၢသ့ၣ်ခိၣ်အံၤအခံအီၤ, မ့မ့ၢ်သးဒီးပုၢ်ဒ့ခွါလၢတဂၤန့ၣ် ပကအိၣ်ခိးလၢဒဲပူၤတၢ်တဲအီၤ, မၤန့ၢ်ဧါ, မၤန့ၢ် တဲဝဲဒၣ် ကဲ မ့မ့ၢ်တီၢ်ပြၢသး, ဘီန့ၣ်ဝဲတီၢ်ပြၢသးက့ၤဝဲလၢဟံၣ်က့ၤဝဲလၢဃီန့ၣ်နီၤ, က့ၤအီၣ်မ့ၤက့ၤအီထံလီၤန့ၣ် အိၣ်ပၢတုၤလၢမုၢ်ဘၣ်လီၤနီၤ, ပှၤပၢတုၤလၢမုၢ်ဘၣ်လီၤလီၤဒီး အဝဲသ့ၣ်ဒီပုၢ်ဝဲၢ်ခွါသၢန့ၣ် ဟဲကဒီးလံနီၤ, ဟဲတုၤဝဲပုၢ်ဒ့န့ၣ်ဒဲလီၤန့ၣ်န့ၣ်နီၤ, ပှၤပုၢ်ဒ့န့ၣ်ကသ့ၣ်ဒီးအီၣ်မ့ၤအီထံတဝံၣ်လၢၤဘၣ်, တၢ်ကျီၢ်န့ၣ်ကသ့ၣ်တဒုဒုဒီးပှ့ၤဖးဒိၣ်ညါက့, ပှၤကညီလၢညါကျီၢ်မ့ၢ်ခံဒုသၢဒုန့ၣ် ဘၣ်သ့ၣ်ညါလၢဖးရၤညါလံတၢ်တဲဝဲဒၣ်, ကဲ တဘျီဝဲသ့ၣ်မၤယံာ်မၤနီၢ်လီၤ, အိၣ်ပၢတုၤလၢမုၢ်ဟါလီၤနီၤ, ပၢတုၤမုၢ်ဟါလီၤလီၤဒီး မ့ၢ်အပုၢ်ဒ့ခွါခံဂၤန့ၣ် လဲၤထီၣ်ဖဲသ့ၣ်ခံဒဲဖိကၠီခံန့ၣ်နီၤ, မ့ၢ်ဒီးကၠီဝဲကိးဒီးန့ၣ် အိၣ်လၢပုၢ်ဒ့ဖဲဒဲပူၤန့ၣ်နီၤ, ခိးပ့ၤတံၢ်ဃာ်ခံကြဲ, အဝဲခိးလံ, ခိးတခီ, ခိးတခီ, ခိး, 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 ပှၤတၢ်တမီၢ်ဘၣ်, တၢ်တထံၣ်လၢဘီသိၣ်တဒုဟဲပၢတဝဲနၤဧၢ, အဝဲခိး, ခိး, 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 ပမ့ၢ်တဲလၢဖုၣ်န့ၣ်နီၤ ကဘၣ်လၢ 10 နၣ်ရံၣ်ဘျဲၣ်ဘျဲၣ်န့ၣ် တကၠိဖိန့ၣ် ပှၤတၢ်ဖိလံၤဖိဃၢ်သ့ၣ်မးန့ၣ် အိၣ်မးညါဘှ့ၣ်ယုၢ်လၢတသီၣ်တသဲတၢ်တမံၤမးတသီၣ်လၢၤဘၣ်နၤ, ပှၤမ့ၢ်ပှၤဒီပုၢ်ဝဲၢ်ခွါအိၣ်လၢသ့ၣ်ခံခံန့ၣ်နီၤ သ့ၣ်ညါတဘျီဃီလံနီၤ, တဘျီန့ၣ် အမ့ၢ်အပုၢ်ဒ့န့ၣ်တဲဝဲ ပှၤကၠီကၠီကၠီ ကနၣ်လၢတၢ်အိၣ်သးဒံးဘီဒီး ဘီသိၣ်တဒုဟဲလံဧါသၢနၤနီၤ, သးနာ်ကသ့ၣ်သးပလီၢ်ဘၣ်ယဲနီၤ ပုၢ်ဒ့ဒုဒၣ်, ဘီသိၣ်တဒုဒုကဘၣ်ဟဲပာ်လီၤတံၢ်လံ, ဘၣ်မနုၤဃိလဲၣ် တၢ်ဘှ့ၣ်တၢ်ဘှီၣ်ဒီး ပှၤဟဲပာ်လီၤတံၢ်လံနၤ, တဘျီန့ၣ် အဝဲသ့ၣ်ဒီပုၢ်ဝဲၢ်ခံဂၤန့ၣ် ထုးထီၣ်ပာ်ကျီလံနၤဧၢ, ကတဲာ်ကတီၤဘၣ်သးလံနၤ, လၢမ့ၢ်ထံၣ်ဒ်မ့ၢ်ဘၣ်ခးဒ်ခးလီၤဆိကမိၣ်ဝဲနၤ, မ့မ့ၢ်အကၠီဝဲကိးလၢဒဲပူၤတဂၤနာ်ကသ့ၣ်ဒ်ထုးထီၣ်ပာ်ကျီစံးပၢၢ်စၢၤလီၤနၤဧၢ, တဘျီန့ၣ်တဲထီၣ်ဒီး အတၢ်ဟဲလံမၢနီၤနီၤတၢ်အံၤ, ပှၤတဘျီန့ၣ်ပုၢ်ဒ့ခွါဒီး ကၠီ မတၤဒုဟဲလီၤ, အပှၤပုၢ်ဒ့ဒ့ကျၢၤအီၤ, ဘီသိၣ်ဟဲ ဘီသိၣ်ဟဲ, ပှၤတဘျီန့ၣ် ဝဲကွၢ်ကၠိလၢဖုဒါကဆိန့ၣ် ကွၢ်ကၠိဝဲဃဲ, ဃဲကဲတထံၣ်တၢ်ဟဲနီတမံၤဒီး ကၠီ နဟးတဲကြီဧါ ဘၣ်ထံၣ်တၢ်ဟဲနီတမံၤလဲၣ်နၤ, ယမ့ၢ်တဲန့ၣ် နကနၣ်ပုၢ်ဒ့, တလိၣ်စးက့ၣ်တလိၣ်စးကိၢ်တၢ်ဒံးဘၣ်, ခိးကွၢ်ဆိဝဲကၠိ နထံၣ်ဘၣ်တၢ်တၢ်လီၤ ယနာ်လၢဟဲသၣ်သပှၢ်ကတၢၢ်လီၤတၢ်တဲအီၤ, ခိးဝဲန့ၣ်, ခိး, ခိးခိးခိးဒီးတဖျါဖိန့ၣ်, နတၢ်ဟဲထီၣ်လၢပှၢ်ကတီၢ်ထံးန့ၣ် သီၣ်မးပြး ပြး, ပြးနၤ, ဝါ တၢ်ဟဲဘူးထီၣ်, ဘူးထီၣ်, ဘူးထီၣ်, ဒီးပှၢ်တဘူးတယံာ်န့ၣ် တၢ်ဟဲလိာ်လီၤလၢအဒဲမဲာ်ညါတပၤနၤဧၢ, ပှၢ်နၤ, မ့မ့ၢ်လၢတၢ်ပိာ်ခွါဒီးဝဲဒၣ်ကၠီဒီးန့ၣ်နီၤ အိၣ်လၢသ့ၣ်ခံန့ၣ် ကွၢ်လီၤအပှၢ်ထံဘီသိၣ်တဒုတပြံဘၣ်နၤ, ဘီသိၣ်တဒု, ဘီသိၣ်တဒုန့ၣ် တကးနီၤလၢအပျီခိၣ်န့ၣ် တၢ်ဟဲဒီးလၢအမုၣ်ကနီၤဖိတဂၤနၤဧၢ, တၢ်မုၣ်ကနီၤဖိန့ၣ် ဆ့ၣ်နီၤလၢဘီသိၣ်တဒုန့ၣ်အပျီခိၣ်န့ၣ် ဝဲကွၢ်လၢပညိၣ်လီၤလံနၤဧၢ, ကွၢ်လီၤကမၢကမၣ်ယဲနၤ, ပှၤမ့မ့ၢ်လၢဝဲဒၣ်ပှၤဒဲကစၢ်တဂၤန့ၣ် နကွၢ်ဒ်ဝဲဖုၣ်မၤစၢၤပူၤဒီး ဟ့ဟ့ ကၠီကၠီကၠီ, အံၤဒီးယထံၣ်တၢ်တခါန့ၣ် မ့ၢ်ယထံၣ်တမှံမ့ၢ်ဝဲလဲၣ်, ဒီးတၢ်ပိာ်မုၣ်တဂၤန့ၣ် ဟဲဒၢးလၢဘီသိၣ်မုၢ်တဝဲဒၣ်, အပုၢ်ဒ့ တမ့ၢ်နထံၣ်တမှံဘၣ် ထံၣ်တမှံဘၣ်တၢ်န့ၣ်, ဘီသိၣ်ကစၢ်တဲတဘၣ်ဘၣ်တဝဲဒၣ်, တမံၤမ့ၢ်အိၣ်တၢ်ဘှ့ၣ်တၢ်ဘှီၣ်နီၤ, ပှၤတၢ်ဒီပုၢ်ဝဲၢ်ခွါလၢဝဲကိးန့ၣ် ထုးထီၣ်ပာ်ကျိပညိၣ်ဝဲစံးပၢၢ်စၢၤယလီၤနၤ တဘျီလီၤန့ၣ် ပှၤတဘီသိၣ်ဒုန့ၣ် ဟဲညါဘူးထီၣ်, ဘူးထီၣ် ပှၤဘီသိၣ်န့ၣ် တပြံဘီသိၣ်ဘၣ်, နလၢခိၣ်အဖံဘၣ်ခိၣ်လိၤန့ၣ် အပျီခိၣ်န့ၣ် အိၣ်ဝဲတၢ်ပိာ်မုၣ်န့ၣ် ဟဲဒၢးဝဲဒၣ်ဟဲ, ပှၤတၢ်ပိာ်မုၣ်တဂၤန့ၣ် နဟဲဝဲဒၣ်မၤသးယဲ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 လီၤ ကိးသးဃ့ဆူၣ်ဒုဘျ့စလ့, တၢ်မၤမဲာ်သၣ်ဒုအီၣ်မးဟဲယိၤလၢ ဒိၣ်ပိာ်မုၣ်ဒိၣ်ပိာ်မုၣ်ဖးဂ့ၤညါယဲလီၤ ပှၤတၢ်ဟဲဘူးထီၣ်, ဘူးထီၣ်ကွၢ်ဝဲန့ၣ်နၤ မ့ၢ်ဝဲဒီပုၢ်ဝဲၢ်ခွါလၢသ့ၣ်ခံခဲန့ၣ် ကွၢ်လီၤဝဲဒၣ်လံနၤဧၢ, ခးဝဲဒုခးဝဲတသ့ဒံးဘၣ်, ခိးကနၣ်ဝဲလၢအကၠီန့ၣ် ကျိမ့ၢ်ပိၢ်ထီၣ်မးလီၤ, ကျိမ့ၢ်ပိၢ်မးဒီး အဝဲသ့ၣ်ကခးဝဲယလီၤ, သ့ၣ်ဒိးဝဲခိးကွၢ်လၢကၠီလီၤ တၢ်ကလုၢ်မ့ၢ်လီၤမးလီၤ, ပှၤနၤ အဝဲသ့ၣ်ခိး ဘီသိၣ်န့ၣ်ဟဲဘူးထီၣ်, ဘူးထီၣ်ဘိ ပမ့ၢ်တဲလၢဝဲန့ၣ် ဟဲတုၤမးဖဲဝဲဒၣ်ကျီၢ်ပနၢ်ကၠိၣ်သ့ၣ်တဖၣ်န့ၣ်အိၣ်န့ၣ်, တုၤဖဲကျီၢ်ပနၢ်ကၠိၣ်လီၤန့ၣ် တၢ်ပိာ်မုၣ်ညီလီၤမး ထၢလီၤန့ၣ် ဘီသိၣ်တဒုန့ၣ် စိလီၤခိၣ်န့ၣ် အီၣ်ဝဲကျီၢ်ပနၢ်န့ၣ် လၢတၢ်ပိာ်မုၣ်န့ၣ် စိလီၤခိၣ်န့ၣ် အီၣ်ဝဲကျီၢ်ပနၢ်န့ၣ် အီၣ်ထီၣ် အီၣ်ထီၣ် အီၣ်ထီၣ်နၤ, ဝ့ၢ်မ့ၢ်ဘၣ်ဃးဒီးပှၤဒဲကစၢ်န့ၣ် ကွၢ်တၢ်တနီၤတကဲလီၤနၤ, ကွၢ်ဒ်ယသ့တိကထီနၤ, နတကၠိဖိန့ၣ် ပှၤ မ့ၢ်အကၠီဝဲကိးန့ၣ် ပညိၣ်လိၤလၢလီၤန့ၣ် ခးဝဲဒၣ်န့ၣ် ကျါ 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 ကျါ, ဟ့ ခးတထီၣ်မးနီၤ, အ့ ဒီး တဘျီဒဲကစၢ်တၢ်ဒီးကၠီ, ဒီးနခးတထီၣ်, ဟ့ ခးထီၣ်ဘၣ်ဝဲဒၣ်တဝဲ, ဒီးနတၢ်န့ၣ် နဘျါအ့ၣ်ပျဲၤဝဲ, တမံၤမံၤနတံၤလီၤလၢသီတဝီတမီၤတဝဲ, ပှၤတရူးလၢဝဲဝံၤလၢလီၤဒီး အဝဲတံၤလီၤန့ၣ်နၤ, တံၤလီၤ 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 တံၤလီၤဝံၤလီၤန့ၣ် အဝဲပညိၣ်လီၤလံနၤ, ပညိၣ်လီၤလၢအကၠီန့ၣ် ခးလီၤလံနၤ, ကျါ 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 ကျါ, ဟ့ ခးတထီၣ်ဒီးဘၣ်လဲၣ်, နတၢ်ဒုးဘီသိၣ်တဒုဒုး တမ့ၢ်လၢဘီသိၣ်မုၢ်ဆ့ၣ်မုၢ်လီၤဘၣ်, ကဘၣ်မ့ၢ်ဘီသိၣ်ဝံနါဒုးလီၤတံၢ်လံနၤ, ခးလၢကျိမးခးတထီဒီး ပှၤနၤမ့ၢ်လၢအဒီပုၢ်ဒ့ခွါခံဂၤန့ၣ်နီၤ အိၣ်လၢသ့ၣ်ခံဒီးပညိၣ်လဲၤလဲၤလိၤနၤ, မ့ၢ်အကၠီဒၣ်ကျိထၢၣ်ပိၢ်လီၤနီတဘျီဘျီလဲၣ်နၤ, မ့ၢ်ကျိမ့ၢ်ပိၢ်ဒီးပကခးအံၤလဲၣ်. ပှၤတကၠိဖိန့ၣ် အဒီအကၠီန့ၣ် အိၣ်လၢဒဲပူၤန့ၣ် ကိးပသူလံနၤ, တၢ်တဲအပုၢ်ဒ့ဧၢ ခးခး ပှၤပုၢ်ဒ့အိၣ်လၢသ့ၣ်ခံခံဂၤန့ၣ်နၤ, တကၠိဖိန့ၣ် ပညိၣ်လၢခွဲးလံနၤ, ကျါ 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 ဝ့ၢ် ခးတထီလဲၣ်နၤ, ပှၤတယီၤရီကျိချ့နၤ, တယီၤထံလီၤဝံၤခးလံနၤ, ကျါ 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 ကျါနၤ, ဝ့ၢ် တဘျီဒီးအဝဲသ့ၣ်ဒီပုၢ်ဝဲၢ်ခံဂၤန့ၣ် မဲာ်သၣ်လီၤဝါလံနီၤ, ခးခးတသီဒီး ဝဲတဘျီန့ၣ်နီၤ ဘီသိၣ်တဒုန့ၣ်လၢတၢ်ပိာ်မုၣ်တဂၤန့ၣ် တုၤမ့ၢ်နၢ်ဟူတၢ်ပှၤကညီဖဲဒဲပူၤဝံၤလီၤန့ၣ်, ဒီးပှၤကလုၢ်န့ၣ် ပှၤကျိသီၣ်န့ၣ် လၢသ့ၣ်ခံန့ၣ်ဝံၤန့ၣ် ပှၤတၢ်ပိာ်မုၣ်ဝဲန့ၣ်ဒုး ပှၤ ဝဲကိးဖှီတၢ်လံနၤ, ကၠိဖိန့ၣ်ဒုး မဲာ်သၣ်ဒီးတမ့ၢ်လၢပှၤပိာ်မုၣ်မ့ၢ်ဆ့ၣ်မုၢ်လီၤဘၣ်နၤ, လီၤဃာ်ဝဲတၢ်ယိၤတၢ်ပျဲၤတၢ်ဝံတၢ်နါဒီဒီဒုဒီး ပှၤနခိၣ်သၣ်ဃံဆိန့ၣ် ဝ့ၢ်ဖုရူဖါရါ မဲာ်သၣ်ချံပူၤန့ၣ် ဂီၤဃူလီၤနၤ, မဲာ်ဆွဲလီၤခီဆွဲလီၤဝဲ စုမ့ၢ်ဖးထီခီမ့ၢ်ဖးထီနၤ, ခိၣ်သၣ်ဃံဆိပာ်ဝံၤန့ၣ် ခိၣ်သၣ်ဃံဆိဖုရူဖါရါနၤ ပှၤမဲာ်ဆွဲလီၤခါတဘှဲလီၤနၤ, ပှၤဘီသိၣ်ဒုန့ၣ် ကညီတၢ်ဒုးကလုၢ်ဖးဒိၣ်န့ၣ် ကညီနၤနၤ, ပှၤကွၢ်ထီၣ်ဝဲခဲန့ၣ် ခံဘျးသၢဘျးဒီး တမၤဘူးပှၤကူပှၤကညီယဲဘၣ်, စိၣ်လီၤခိၣ်ဒီးဝဲအီၣ်ဒီးဝဲပှၤကျီအီၣ်ကဒီးပနါန့ၣ်နၤ, အီၣ် အီၣ်အီၣ်တဂၢၢ်လၢအဘျဲလီၤန့ၣ်, ပှၤတၢ်မုၢ်တၢ်ပိာ်မုၣ်တၢ်နါမုၢ်ပှၢ်တဘိန့ၣ် ညိထီၣ်လၢဘီသိၣ်ပျိခိၣ်နၤ, ညိထီၣ်ကဒီးတုၤဖဲဘီသိၣ်ပျိခိၣ်လီၤဒီး အဝဲဟဲက့ၤန့ၣ် ဟဲက့ၤန့ၣ် တၢ်ပိာ်မုၣ်လၢကလုၢ်သီၣ်လီၤန့ၣ် နံၤလီၤန့ၣ် ဝဲနံၤဒီးနံၤဆဲးအံၤလီၤ တၢ်ပှၤခးဒီးထီၣ်အဲ တဘျီန့ၣ် အဝဲက့ၤ က့ၤ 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 က့ၤလီၤခံတဒၢလီၤမၢ်ဝဲ ဝဲတဃာ်ကျါဖဲပှၢ်ကျါန့ၣ်နီၤ, ဝ့ၢ် ဖဲပှၤဒီပုၢ်ဝဲၢ်ခွါဒီးသ့ၣ်ခံခံန့ၣ်နီၤ ကပၢၤမိၢ်ပှၢ်လီၤပှၢ်ထွါက့ၤဝဲန့ၣ်နီၤ, ဝ့ၢ်ဒီးပုၢ်ဒ့တဲပှၢ်နီၤ ကၠီတဝဲ စးထီၣ်မ့ၢ်သးသ့ၣ်ညါသး သးကဲထီၣ်မိၤဆိပှၤဃုအီၣ်ဃးတၢ်ဖိဒီး သးကဲထီၣ်မိၤဆိအနံၣ်ပှဲၤအံၤအလါပှဲၤအံၤ ဘၣ်ဃးလၢဘီသိၣ်ဒီးသးခးတထီၣ်ဘၣ်တအိၣ်နီတဒုဒုယဲနၤ တၢ်ယဲသးတတီၢ်နီတဘျီဘျီယဲဘၣ်. ဒီးဘီသိၣ်တဒုခးတထီၣ်ဒီး ခးဘၣ်ဒီးဘီသိၣ်ဝံနါလီၤအသးနၤ. တဘျီန့ၣ်ကၠီတဲ ဘီဒီးမ့ၢ်လီၤတံၢ်လံ ဝံၤဒီးကၠီနၢ်သ့ၣ်ပလီၢ်ယဲလီၤ ဒၣ်ဘီသိၣ်ဒီးတမ့ၢ်ဘီသိၣ်မုၢ်ဆ့ၣ်မုၢ်ဂီၤဘၣ်. ပှၤမ့ၢ်အကၠီဝဲကိးန့ၣ် အိၣ်လၢဟံၣ်ပူၤဒီး မၤတၢ်တသ့တဘၣ်တၢ်နီတမံၤလၢၤဘၣ်. အတၢ်န့ၣ်ဂ့ၤကျါလၢဘီသိၣ်လၢ အဝဲဒၣ်တၢ်နါမုၢ်ပှၢ်န့ၣ် တၢ်တဟဲထီၣ်လၢဒဲပူၤယဲဘၣ် တၢ်တမၤစိၤမၤစံးအီၤလၢယဲဘၣ်နၤဧၢ. ပှၤမဲာ်သၣ်လီၤဝါလံဒီး တဘျီန့ၣ်အဝဲသ့ၣ်န့ၣ် အိၣ် အိၣ် အိၣ်ပၢၢ်တုၤလၢမုၢ်ဝါထီၣ်နၤ ပှၤပၢၢ်တုၤလၢမုၢ်ဝါထီၣ် အဝဲသ့ၣ်သ့ၣ်သၢဂၤန့ၣ် လွံၢ်ဂၤန့ၣ် တုၤမ့ၢ်တိၢ်နီၣ်လီၤသးဘျီန့ၣ် နတဲသကိးတၢ်ဂ့ၢ်တၢ်ကျိၤန့ၣ် ဘၣ်ဃးလၢ ဘီသိၣ်ဝံနါတဂၤတဒုန့ၣ်အဂ့ၢ်အကျိၤန့ၣ်နီၤ. တၢ်မၤဒီးတမၤအါတတဲအါတဲစှၤလၢၤဘၣ်နီၤ အဝဲသ့ၣ်န့ၣ်လဲၤလီၤဖဲတဝီပူၤန့ၣ်နီၤ. လဲၤလီၤဖဲတဝီပူၤန့ၣ်နီၤ တဲပၠးတဝီသးပှၢ် ပှၤတဝီသးပှၢ်န့ၣ် ဒိကျိာ်လံ ကျိ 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 ကျိနၤ ပှၤတဘျီန့ၣ် တဝီသးပှၢ်န့ၣ်တဲဝံၤလီၤန့ၣ် တဝီသးပှၢ်ဒိထီၣ်ကျိာ်ဝံၤလီၤန့ၣ်နီၤ ပှၤပှၤဒူဖိတဝီဖိဟဲဆ့ၣ်နီၤကနၣ်တၢ်တဂၤ တဂၤ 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 တဂၤနၤ. ပှၤတဘျီတဝီသးပှၢ်န့ၣ်တဲအီၤကဲ ဖိသ့ၣ်လံၤသ့ၣ်ဧၢ ဒ်ပဒူပတဝီဒ်န့ၣ်နီၤ ဘၣ်ကွၢ်ဆၢၣ်မဲာ်ဒီး တၢ်တဂ့ၤတဝါဘၣ်တၢ်သ့တၢ်ပှၢ်လီၤ တဲဝဲဒၣ်. ပှၤတဘျီန့ၣ်တဲပၠးဝဲဒၣ်န့ၣ် တၢ်ဂ့ၢ်တၢ်ကျိၤန့ၣ်တတီၤ ဘၣ်တတီၤ တီၤဘၣ်တီၤ ဘၣ်ဃးလၢဘီသိၣ်တဒုဒုပှၤခးတထီၣ်ဘၣ်နၤနီၤ ဝ့ၢ် တဂၤဂၤဒုးမဲာ်သၣ်လီၤဝါလၢကၠီနၤနီၤ ပှၤလၢတဝီသးပှၢ်တဲအီၤကဲ ဘၣ်ဒီးကနၣ်လၢတၢ်အိၣ်သးဒုးကဘၣ်မၤဂ့ၤကဲလဲၣ်နၤနီၤ တဘျီဒုးကွၢ်ဃီၤဒၣ်မိၤဆိဒီပုၢ်ဝဲၢ်ခွါသၢဂၤန့ၣ်နီၤ ကဲဖိဒိၣ်ဧၢ တမံၤမံၤတမံၤမံၤဒ်ပကဘၣ်မၤဂ့ၤကဲလဲၣ် တဲဝဲဒၣ်. ပှၤနၤတၢ်တဲအီၤဖါတံၢ်ဧၢ နမ့ၢ်ပသၢဒုးပတၢ်ကူၣ်လၢာ်ညီယလၢဘီသိၣ်လၢပတိယဲဒုးပတတိနီတဘျီဘျီဘၣ်. ခးတကျိဒုးမ့ၢ်ထံၣ်ပှဲၤဒုးဒီးခးပိာ်ထီၣ်ကီးဒုးဒီးလီၤ မ့ၢ်တၢ်မၤဟါတဒုဒီးတၢ်ဝံတၢ်နါတဒုန့ၣ် ခးတပိာ်ဘၣ်စ့ၢ် တဲဝဲဒၣ်. မိၤသိၣ်ဝံနါတကလုာ်မ့ၢ်အဆူၣ်ထီၣ်လဲၣ်နၤ ပှၤမ့ၢ်တဝီသးပှၢ်တဲအီၤ ကဲမ့ၢ်တမံၤမံၤမံၤဒုး မၤမ့ၢ်တသ့ မၤမ့ၢ်တဘၣ်တၢ်နီတမံၤဘၣ်ဒုး ပှၤနၤ တၢ်ဒုးပကဘၣ်ဟးဃုဝဲ ပကလိၣ်ဘၣ်ဝဲဒၣ်သရၣ်တၢ်အူတၢ်ပီလီၤမၢ်နၤ တၢ်တဲအီၤ. ပှၤတဘျီဒုး မ့မ့ၢ်လၢ ပကတဲမးလၢဖါချ့န့ၣ် တၢ်တဲအီၤဒီးဖါတံၢ် ဒီးသရၣ်တၢ်အူတၢ်ပီဒုး ပဘၣ်လဲၤဃုဘျီဒီး ပဘၣ်ထံၣ်ဘျီ ပကလဲၤထံၣ်ဘျီ ဒီးတၢ်တဲအီၤဖိဒိၣ် နလိၣ်ဘၣ်သရၣ်တၢ်အူတၢ်ပီဒီး ပကဘၣ်ဟးဃုအဝဲသ့ၣ် နကအိၣ်ခိးလၢကဟဲနၤဒုး ပှၢ်ဒီးတချုးတၢ်ခံလၢၤဘၣ် ယံာ်ဒ်ပှၤကညီဒူပတဝီဒုးသံလၢာ်လီၤ. ဘၣ်မနုၤဃိလဲၣ် ဘီသိၣ်တဒုဒုး ဟဲအီၣ်ပှၤကျီၢ် ဟဲအီၣ်ပှၤနၢ်ယံာ်ဝံၤလၢာ်ဒုး ပှၤကျီၢ်ပှၤနၢ်မ့ၢ်တအိၣ်လၢၤဘၣ်ဒုး ကအီၣ်က့ၤလၢပှၤကူပှၤကညီနၤ. ဖဲအဝဲဆ့ၣ်နီၤတဲသကိးအဖၢမုၢ်န့ၣ် နဘၣ်ဃးလၢပှၤကျီၢ်ပှၤနၢ်ကစၢ်တဂၤန့ၣ် နမဲာ်ချံလဲၤကျ့ဘၣ်လၢတၢ်ကတီၢ်ထံးနၤ ပှၤထံၣ်လၢဖံဝါဒီးဖံသူဟဲလီၤန့ၣ် ထံၣ်လၢသီခါဒီးဖံဝါဟဲလီၤနၤဧၢနၤ ပှၤဒုးတၢ်တဲအီၤ ဟ့ၣ်ဖါတံၢ် တလိၣ်သူၣ်ကိၢ်သးဂီၤတဂ့ၤဝဲဒၣ် တမံၤမံၤတမံၤမံၤဝဲန့ၣ် ဘၣ်ဃးဒ်သီခါလၢဖံဝါန့ၣ် တၢ်ဟဲလီၤဒီးဆိလီၤလံ တဲဝဲဒၣ်အဃိန့ၣ် တမံၤမံၤဒုး ပကလဲၤဃ့တၢ်မၤစၢၤလၢအိၣ် ဘၣ်သ့ၣ်သ့ၣ်န့ၣ်ကသ့နၤ နဖိဒိၣ် မ့မ့ၢ်တ့ၢ်ယၤ မ့မ့ၢ်လၢဖံန့ၣ် ဖုသီခါန့ၣ် တၢ်တဲအီၤ ပှၤတဘျီန့ၣ် အဝဲလဲၤစံၣ်ဝဲတူတူ တၢ်တဲအီၤ ဖုသီခါ အိၣ်ခိး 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 တဲဝဲဒၣ်. ကဲ မံၤမ့ၢ် ဖုသီခါဖံဝါဧၢ, အဃိန့ၣ်ဒ်လဲၣ်န့ၣ် တဝီသးပှၢ်ဒီးတၢ်ဖံးမုာ်န့ၣ်သု တၢ်တဲအီၤ မံၤမ့ၢ်ဒီး ကဲ လဲၤကွၢ်ဆိဝဲကလဲၤန့ၣ် လၢအိၣ်ဘှံးအိၣ်သါမ့ၢ်ဝံၤမးဒီး ပှၤကဆွံလၢန့ၣ်ဆိ တၢ်တဲအီၤ. တဘျီန့ၣ် သီခါဒီးဖံဝါန့ၣ် ဟဲတုၤလီၤနီၤ. တုၤမ့ၢ်သီခါဒီးဖံဝါဟဲတုၤလီၤဒီး တဝီသးပှၢ်န့ၣ် ဟံးန့ၢ်ကျဲထဲန့ၣ်ခံဖျၢၣ်. တဘျီန့ၣ် ဖံဝါဒီးသီခါန့ၣ် ဆ့ၣ်နီၤဝဲန့ၣ်နီၤ. တဘျီဒီး တဝီသးပှၢ်တဲ ကဲ ဖိသ့ၣ်လံၤသ့ၣ်ဧၢ, က့ၤမၤဆိဝဲယၤသုတၢ်အီၣ်တၢ်အီမ့ၤဖိထံဖိတထံၣ် တၢ်တဲအီၤ. ဒ်သီခါဒီး ဟဲကွၢ်တုၤလၢပဟံၣ်ပဃီလံနီၤ, အဃိန့ၣ် ပကဆွံန့ၢ်သီခါဆိ. ပှၤဒီဘီတဝီဖိလၢမုၢ်လံၤမုၢ်ပှၢ်ဖဲန့ၣ်တနီၤန့ၣ်နီၤ တီၢ်ပြၢသးတက့ၢ်ဝဲလၢတဂၤကစၢ်ဟံၣ်တဂၤကစၢ်ဃီ က့ၤဟံးန့ၢ်ဝဲတၢ်အီၣ်တၢ်အီန့ၣ်သု. တဘျီဒီး ဖဲပှၤတဟဲကၠီၤမ့ၤဖိထံဖိဒံးဘၣ်ခါန့ၣ်နီၤ တဝီသးပှၢ်န့ၣ် ဆ့ၣ်နီၤချံးလီၤခီဒီး တဲဝဲဒၣ်ဘၣ်ဃးလၢသီခါတပၤန့ၣ်နီၤ, ပှၤတၢ်တဲတမ့ၢ်ဘၣ် ဖုသီခါ, နဟဲကွၢ်ဒီးလၢပဒူပတဝီဒီး ပသူၣ်ခုသးခု ပသူၣ်မုာ်သးမုာ်ဒိၣ်မး, အံၤဒ်ပတိၢ်နီၣ်ဒီးတၢ်အၢတၢ်သီရၤမး, အဃိန့ၣ် သးလိၣ်ဘၣ်နတၢ်မၤစၢၤတမံၤန့ၣ် တၢ်တဲအီၤ ဖုသီခါ မ့ၢ်နမၤစၢၤပှၤကသ့ညီယါ. ဒီးဖုသီခါန့ၣ်ကွၢ်လီၤဒီးဖဲလဲၣ် တကးပူၤဘၣ်မ့ၢ်နတၢ်လိၣ်ဘၣ်နတၢ်မၤစၢၤတခါန့ၣ် အကဲမတၤဒ်လဲၣ် နကဲတဲပျးဝဲသးတထံၣ် တၢ်တဲအီၤ. ပှၤတမ့ၢ်ဘၣ် ဖုသီခါဒီး ပဒူပတဝီဖျၢၣ်ဒီး လၢညါလံၤလံၤဒီး တထံၣ်လၢတိၢ်နီၣ်လီၤဘီသိၣ်တၢ်ကဝဲၤတၢ်နီတဘျီဘျီဘၣ်, ထီၣ်ထီၣ်မးလၢခါတဘျီဒီး တိၢ်နီၣ်လီၤဘီသိၣ်တဒုဒီး ဘီသိၣ်တဒုအတၢ်လီၤတိၢ်လီၤဆီလီၤတိၢ်လီၤလးက့ၤ, တကးဒံးဘၣ်ဘီသိၣ်တဒုအပျိၢ်ခိၣ်န့ၣ် အတၢ်ဟဲဒုးတၢ်ဒီးပှၤကညီတဂၤတဲဝဲဒၣ်, တၢ်ပိာ်မုၣ်တဂၤ, အဃိန့ၣ်လီၤပျံၤလီၤဖုးရၤမး, ဟဲအီၣ်တုၤဟဲအီၣ်ကျိၤဝဲဒၣ်ပှၤဒူဖိတဝီဖိအကျိၤပနၢ်ရၤမး, မ့မ့ၢ်နကျဲဃုထၢလၢ ပတဲမၤတၢ်မၤစၢၤလၢအဂၤ မ့ၢ်နမၤစၢၤပှၤကသ့ တၢ်တဲအီၤဖုသီခါ. တဘျီန့ၣ် ဖုသီခါတဲ ဘၣ်ဃးဒီးလၢဘီသိၣ်တဒုအဂ့ၢ်အကျိၤန့ၣ် တၢ်တဲအီၤတကးဖုပှၢ်, တၢ်လၢဘီသိၣ်ဒုကဘၣ်အီၣ်ဝဲဒၣ်ဆၣ်ဖိကီၢ်ဖိလီၤ. အဃိန့ၣ် သးမ့ၢ်ဘၣ်တဲလၢတၢ်ကတိၤလၢသးတၢ်ထံၣ်န့ၣ် ဘီသိၣ်ဒုန့ၢ်ဆၢတၢ်ဘၣ်တ့ဒီးကဘၣ်အီၣ်တၢ်ဆၣ်ဖိကီၢ်ဖိလီၤ. အဃိန့ၣ် တဘၣ်တမ့ၢ်တၢ်လၢအလီၤတိၢ်လီၤဆီဘၣ်, အမ့ၢ်တအီၣ်ပှၤကညီတထံၣ်ဘၣ်ဘၣ်ကဲလီၤ. တၢ်မ့ၢ်မ့ၢ်တဘၣ်လိၣ်မၤတၢထီၣ်တလီၤတဂ့ၤ, ခီဖျိလၢဟဲဖၠးဘၣ်ကျဲဒီးဟဲအီၣ်ဘၣ်ဝဲတၢ်နီၤ လၢခံလၢနၤတၢ်ထွဲဒီးလၢအယံၤလီၤ. တၢ်တဲတကးဖုပှၢ် တလိၣ်သူၣ်ကိၢ်သးဂီၤဘၣ်. ပှၢ်နၤတဝီသးပှၢ်တယာ်တၢ်ခိတၢ်ခံတဘၣ်နၤ တၢ်တဲအီၤဖုသီခါဧၢ, မ့ၢ်ဒ်မ့ၢ်နၤဒိတၢ်ဘၣ်ဆၣ်သနာ်က့ဒီး ပှၢ်နၤ ဘီသိၣ်တဒုဒီး သးဖိဒိၣ်ကၢ်လံၤသ့ၣ်တဖၣ်န့ၣ် တဲဒ်ဘီသိၣ်တမ့ၢ်န့ၣ် ဘီသိၣ်မုၢ်ဆ့ၣ်မုၢ်ဂီၤဘၣ်, ဘၣ်ပဘီသိၣ်ဝံနၤ, အဃိန့ၣ် အီၣ်ပှၤကျီၢ်အီၣ်ဝဲနၢ်မ့ၢ်လၢာ်ဒီး လၢခံဒီး ကအီၣ်ဝဲဒၣ်လၢပှၤဒူပှၤတဝီလီၤ တဲဝဲဒၣ်. အီၣ်ပှၤလၢဒူပှၤတဝီဖိလၢပှၤကူပှၤကညီဒီး ပှၢ်ပဒီးထွံၣ်သံတၢ်ဒီးမၤတသ့မၤတဘၣ်လၢၤဘၣ်နၤ. ပှၢ်ဖဲန့ၣ်တကတီၢ်ဃီန့ၣ် ဖံဝါဒီးဖုသီခါန့ၣ် အမဲာ်သၣ်ချံပူၤန့ၣ် အပျီဒ်သိးလၢအဲၣ်ဒိးဟ့ၣ်ထီၣ်တကဲးကဲးဒ်သိးတမ့ၢ်ပှၤကညီမဲာ်သၣ်ချံဘၣ်. ဘၣ်ဆၣ်ပှၤတနီၣ်ကွၢ်ထံနီတဂၤဘၣ်, ပှၤတထံၣ်ချုးဘၣ်, အိၣ်ဖဲစဲးကးတၢ်လီၤ တစဲးကးခံစဲးကးသၢစဲးကးကၠူကၠူတၢ်လီၤ အတၢ်ပျီထီၣ်န့ၣ်နီၤ, ပှၤတကွၢ်ထံဘၣ်နီတဂၤဘၣ်. ဖုသီခါတဲအီၤ မၤသ့မၤတဘၣ်ဘၣ်, တၢ်တဲအီၤတကးဖုပှၢ် မ့မ့ၢ်ဒ်သိးဖုသီခါတဲပၠးန့ၣ်သုအသိးန့ၣ် တလိၣ်လဲၤမၤဆဲးခွဲးလဲၤတိလဲၤခွဲးတဂ့ၤ, တၢ်တဲအီၤ ကအိၣ်ဒၣ်ဝဲလၢလီၢ်ကျဲ, နအိၣ်လၢနလီၢ်ကျဲဒီး ဘီသိၣ်ဒုန့ၣ် အိၣ်ဒၣ်လၢလီၢ်ကျဲလီၤ. တဲကတၢၢ်ဝံၤဒီး ပှၢ်ပှၤမုၢ်လံၤမုၢ်ပှၢ်ဟဲကၠီၤမ့ၤဖိထံဖိဝံၤလီၤနၤ. ပှၢ်ဟဲကၠီၤဝဲမ့ၤဖိထံဖိဒ့ၣ်ဖိညၣ်ဖိဝံၤလီၤန့ၣ် ပှၤဆွံလီၤဝဲဖုသီခါအဆိဒီးဝဲဒၣ် ဖံဝါအဆိန့ၣ်နီၤ, တုၤလၢပှၤဆွံလီၤဝံၤလီၤဒီး ဖုသီခါဒီးဖံဝါခံပၢ်န့ၣ်ဒီး အဝဲထုကဖၣ်သၣ်ကမဲာ်ဝံၤဒီး အဝဲက့ၤထီၣ်ဖဲတဝီဃၢၤန့ၣ်လီၤ. တုၤမ့ၢ်က့ၤထီၣ်ဖဲတဝီဃၢၤလီၤန့ၣ်နီၤ ပှၢ်မ့ၢ်တဝီသးပှၢ်ဒီး မၤထီၣ်ယလဲၣ်နီၤ, ဃ့တၢ်ဟ့ၣ်ကူၣ်ဟ့ၣ်ဖးလၢသီခါအိၣ်ဒီး သီခါနာ်က့သ့ၣ်ဟ့ၣ်တၢ်တသ့တဘၣ်ယံၤဘၣ် ဘၣ်ဒီး ပှၢ်တဆိကမိၣ်ဆိကမးညါနၤ ကွၢ်ဝဲဒၣ်ဖိဒိၣ်ခွါသၢန့ၣ် မဲာ်သၣ်န့ၣ် ပှၤဒီပုၢ်ဝဲၢ်ခွါ ကဲဖိဒိၣ် တမံၤတမံၤန့ၣ် ဘၣ်ဃးလၢနတၢ်ထံၣ်ယဲလဲၣ်ဒ်တဲ ဘၣ်ဃးလၢသီခါပာ်တဲတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် မ့မ့ၢ်ဘၣ်ဃးလၢသးတၢ်ထံၣ်ဒ်န့ၣ် တၢ်တဲအီၤပာ်တ့ၢ်ဒ်သိးလၢနတဲအခိၣ်တီလီၤ. ပဒူပတဝီဒီးပမၤလၢမိၤဆိယိယိဒီး ပမၤတန့ၢ်ဘၣ်. ပကဘၣ်ဃုဝဲဘၣ်ဃးသရၣ်လၢအိၣ်ဒီးအတၢ်အူတၢ်ပီထဲန့ၣ်မးလီၤ ဘၣ်ဒီးမၤကန့ၢ်လီၤ. မ့မ့ၢ်လၢကျိလၢဝၣ်ယိယိဒီးပမၤတန့ၢ်ဘၣ် တၢ်တဲအီၤ. ဘၣ်ဆၣ်သနာ်က့န့ၣ် ခံမံၤတမံၤန့ၣ် ဘၣ်ဃးလၢပကဃုဝဲဒၣ်သရၣ်တၢ်အူတၢ်ပီန့ၣ် ပတလိၣ်တဲကျၢၤဘၣ်ဃးလၢသီခါတပၤဒီးဖံဝါတပၤန့ၣ်ဘၣ်. ပနၢ်ပၢၢ်ပနၢ်ဟူဝဲဖဲပဖှဲးတကျါဘၣ်န့ၣ်ဘၣ်လီၤ တၢ်တဲအီၤ. မ့ၢ်နၤ ကဲ တၢ်တဲအီၤဖိဒိၣ်ကၢ်သ့ၣ်ကၢ်လံၤသ့ၣ်ဧၢ, တမံၤမံၤတမံၤမံၤန့ၣ် ပဒူပတဝီဒီးပအိၣ်ဒီးတၢ်မုာ်တၢ်ခုၣ်တၢ်အဲၣ်တၢ်ကွံထဲဘိလီၤ, အိၣ်ဒီး democracy လီၤ တၢ်တဲအီၤကဲ. အဃိန့ၣ် တၢ်ဂ့ၢ်တၢ်ကျိၤလၢကဲထီၣ်သးလၢပကလဲၤဃုဝဲဒၣ်သရၣ်သမါ ဘၣ်ဃးလၢသရၣ်တၢ်အူတၢ်ပီသ့ၣ်တဖၣ်န့ၣ် တလိၣ်လၢပကဘၣ်ဟးတဲပၠးဝဲညီလၢပှၤတၢ်ချၢသ့ၣ်တဖၣ်န့ၣ်ဘၣ်, အိၣ်လၢတၢ်ခူသူၣ်အပူၤအီၤ တၢ်တဲအီၤ. ပှၤမ့ၢ်တၢ်တဲအီၤ တဝီသးပှၢ်မ့ၢ်မ့ၢ်ဘၣ်နီတမံၤဘၣ် ပတဟးတဲပၠးညီတၢ်ချၢဘၣ် တၢ်တဲအီၤ. ပှၤတဘျီန့ၣ် မ့မ့ၢ်လၢပှၤပနၢ်ကျီၢ်ပနၢ် ပဒိၣ်ခွါန့ၣ် ကျီၢ်ပနၢ်လီၤမၢ်ကစၢ်တဂၤန့ၣ်နီၤ တဲဒၣ်ပှၤဒီးတဝီသးပှၢ် မ့ၢ်န့ၣ်မ့ၢ် အဒ်မ့ၢ်တဂၤကဟးလဲၤ ကလဲၤဃုဝဲဒၣ်သရၣ်တၢ်အူတၢ်ပီတဂၤလီၤ တၢ်တဲအီၤ. ပှၤတဘျီအၢဒီး တဘျီန့ၣ် အဝဲသ့ၣ်န့ၣ် ကွၢ်လီၤသးမဲာ်သၣ်သီၣ်ညါ ပလၢပလၢ ပလၢပလၢ တဘျီတဝီသးပှၢ်န့ၣ်နီၤ ကွၢ်ဃီၤလၢပှၤဒီပုၢ်ဝဲၢ်ခွါသၢဂၤန့ၣ် မဲာ်သၣ်နီၤ ကဲ တၢ်တဲအီၤဖိဒိၣ်ဧၢ, တမံၤတမံၤဒီး ဘၣ်ဃးလၢပှၤဂုၤပှၤဂၤဒီး ပှၤမၤတသ့မၤတဘၣ် တၢ်သ့တၢ်ဘၣ်တအိၣ်ဘၣ် တၢ်တဲအီၤ အိၣ်ဒီးနဒီပုၢ်ဝဲၢ်ခွါသၢလီၤ. မ့ၢ်နသုတၢ်ထံၣ်ယလဲၣ်, မ့ၢ်နသုကလဲၤဃုစၢၤဘၣ် ဘၣ်ဃးလၢသရၣ်သမါ ဘၣ်ဃးလၢတၢ်အူတၢ်ပီသရၣ်ကပၤဘၣ်, မ့ၢ်နသုလဲၤသ့ဧါ တၢ်တဲအီၤဖိဒိၣ်. ပှၢ်တဘျီန့ၣ် အဝဲသ့ၣ်ဒီပုၢ်ဝဲၢ်ခွါသၢန့ၣ် ကွၢ်သးမဲာ်သၣ်ကျ့ၤကျါကျ့ၤကျါနီၤ, တနီၣ်တချုးတဲဒီး တဝီသးပှၢ်န့ၣ် ကွၢ်ဃီတယၤဘၣ်လီၤ. အတၢ်သူၣ်ကိၢ်သးဂီၤတၢ်လၢအမူၤဂီၢ်န့ၣ်နီၤ, ပာ်တီၢ်ဝဲလၢခံန့ၣ် တဂၤန့ၣ် ပာ်တီၢ်ဝဲယံာ်ယံာ်တအိၣ်ကကြီဘၣ်ဒံးဧါ. တၢ်တဲအီၤကဲဖိဒိၣ် တမံၤတမံၤန့ၣ် မ့ၢ်ဘၣ်ဃးလၢနမိၢ်သးပှၢ်တဂၤန့ၣ်နီၤ, တသုတလိၣ်သူၣ်ကိၢ်သးဂီၤလၢအဂီၢ်တဂ့ၤ. ဖဲနသုလဲၤတၢ်အလီၢ်ခံန့ၣ်နီၤ, သးနာ်က့သ့ၣ်သးကမၢလီၤဝဲဒၣ်ဒူဖိတဝီဖိသ့ၣ်တဖၣ် ကလဲၤဆ့ၣ်နီၤခိးဝဲဒၣ်, က့ၤဝဲဟံၣ်ခီၣ်ထံးန့ၣ် ကွၢ်တနၤန့ၣ် အိၣ်ယဲၢ်ဂၤဃုဂၤ သးကလဲၤမၢထံၣ်တဝဲ ကလိၣ်ခိးက့ၤနမိၢ် တဘၣ်လိၣ်သူၣ်ကိၢ်သးဂီၤတဂ့ၤ, တၢ်တဲအိၣ်တမူတကိးမ့ၢ်တအိၣ်ဘၣ်ဒီး သးကလဲၤအိၣ်သကိးစၢၤသ့ၣ်သ့လီၤ. တလိၣ်ကိၢ်ဘၣ် နမိၢ်လၢလီၢ်ခံတဂၤန့ၣ် သးအၢၣ်လီၤသးသး သးကကွၢ်နၤနၤတုၤလီၤတီၤလီၤ တၢ်တဲအီၤ. ပှၢ်တဘျီန့ၣ် အဝဲသ့ၣ်ဒီပုၢ်ဝဲၢ်ခွါသၢန့ၣ် မဲာ်သၣ်နံၤကမှံထီၣ်စဲးဖိနီၤ. တၢ်တဲအီၤဖါတံၢ် မ့ၢ်န့ၣ်ဂ့ၤလံ တဲဝဲဒၣ် အဃိန့ၣ် မံၤမ့ၢ်န့ၣ်နီၤ နမ့ၢ်ကွၢ်စၢၤသးမိၢ်န့ၣ် ပဒီပုၢ်ဝဲၢ်သၢဂၤအံၤန့ၣ်နီၤ အဃိန့ၣ်ဒီး ပကလဲၤဃုဝဲဒၣ်သရၣ်သမါ ဘၣ်ဃးတၢ်အူတၢ်ပီသရၣ်န့ၣ်ဒီး ပှၢ်တဘျီန့ၣ် အဝဲသ့ၣ်န့ၣ် တဲသကိးဒၣ်ဝံၤလီၤဒီး တီၢ်ပြၣ်သးဒီးက့ၤဝဲလၢတဂၤကစၢ်ဟံၣ်တဂၤကစၢ်ဃီန့ၣ်လီၤ. ကဲနီၤ ဒီပုၢ်ဒီဝဲၢ်သ့ၣ်ဧၢ, ဘၣ်ဃးကဒီးလၢသရၣ်ကၠီထ့, သရၣ်ကၠီထ့ လဲၤခံဘ့ၣ်တဘ့ၣ်အကိးလွံၢ်နီၤ, ပကမၤပတုာ်ဆိဝဲစၢၤဖဲတစဲးဖိလီၤနီၤ. ပကဟ့ၣ်ဆိဝဲစၢၤဘၣ်ဃးမိၤဆိသၢဂၤအံၤ အတၢ်ဆၢကတီၢ်တစဲးဖိလၢကလဲၤဃုဒၣ်သရၣ်တၢ်အူတၢ်ပီန့ၣ်နီၤ. အဃိန့ၣ် မ့ၢ်ဘၣ်ဃးလၢတၢ်တဟါညါဒီး တဲဒၣ်မ့ၢ်လီၤတိၢ်လီၤတဲာ် ကမူၤကမၣ်မ့ၢ်ဒီးဝံသးစူၤ, မ့ၢ်ဘၣ်ဒီးဟံးန့ၢ် မ့ၢ်ကမၣ်ဒီးတၢ်က့ၤနီၤ. တၢ်မၤသုကနၣ်မ့ၢ်မုာ် သုမ့ၢ်ကိးလဲၣ်ကိးဆဲးသ့ၣ်န့ၣ်လီၤ. တၢ်မၤသုမ့ၢ်တအဲၣ်ဒိးကိးလဲၣ်ကိးဆဲးဘၣ်ဒီး တဘျီခီတၢ်ကၢၣ်အိၣ် တၢ်ကၢၣ်ဘၣ်သ့ၣ်အိၣ်လီၤ. တၢ်ခါန့ၣ်တမ့ၢ်တၢ်လၢအဂ့ၤကီဘၣ်. အဃိန့ၣ် ပတၢ်ဆၢကတီၢ်လီၤလံနီၤ, ပကမၤပတုာ်ဆိဝဲစၢၤပှဲၤပှဲၤလီၤ. မ်သုကမၤန့ၢ်အီၤကဲ ပူၤဒုပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.